နံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ. ဒီးလၢခဲအံၤန့ၣ် ဒီပုၢ်ဒီဝဲၢ် ပကဟဲဒိကနၣ်သကိးဒီးဝဲဒၣ်တၢ်တဲပူတၢ်လၢပျၢၤလၢအသီတဖျၢၣ်ကဒီးနၤ. တၢ်တဲပူတၢ်လၢပျၢၤလၢပကဟဲဒိကနၣ်အဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် ဒီးတကးမုၣ်ပှၢ်ဒီးမုၢ်ဃံလၤ 12 ဂၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲပူတၢ်လၢပျၢၤတယုၢ်မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီၢ်တၢ်ထံၣ်ဒီးနီၤ. ခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢ ဒီးတကးမုၣ်ပှၢ်ဒီး မုၢ်ဃံလၤ 12 ဂၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ်န့ၣ် ဒီးတကးဝ့ၢ်အိၣ်ဝဲဒၣ်တဝ့ၢ်နၤနီၤ. ဒီးလၢဒီးတကးဝ့ၢ်တဖျၢၣ်အပူၤန့ၣ်န့ၣ် ပကတဲအိၣ်ဝဲဒၣ်ဒီးဒီးတကးဒီဒူၣ်ဒီထၢနၤ. ဒီးလၢဒီးတကးဝ့ၢ်တဖျၢၣ်အပူၤန့ၣ် အိၣ်ဝဲဒၣ်ဒီးဒီးတကးကၠီၤလိၣ်ကၠီၤပၤဒီးအနီၢ်ပၤမုၣ်အိၣ်ဝဲဒၣ်ခံဒု. ဒီးဒီးတကးကၠီၤပၤတဒုန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢ ဆိးထြၣ်နၤနီၤ. ဘၣ်တၢ်ကိးဝဲဒၣ်အမံၤလၢဆိးထြၣ်. မ့မ့ၢ်လၢဒီးတကးမုၣ်ပှၢ်တဒုန့ၣ်ဟီန့ၣ် ဘၣ်တၢ်ကိးဝဲဒၣ်အမံၤလၢခိၣ်ထြၣ်. ဒီးဒီးတကးမုၣ်ပှၢ်ဒီးဒီးတကးဖုပှၢ်ဒီမါဝၤခံဒုန့ၣ်န့ၣ် အဝဲသ့ၣ်န့ၣ်န့ၣ် တအိၣ်ဝဲဒၣ်ဒီးအဖိနီတဂၤဘၣ်. နာ်သက့ခီဒုန့ၣ်န့ၣ် တၢ်လၢဒီးတကးမုၣ်ပှၢ်လၢအမံၤဝဲဒၣ်ခိၣ်ထြၣ်တဒုန့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ဒီးတကးမုၣ်ပှၢ်တဒုလၢလိၣ်လီၤသးလၢပှၤကညီသ့နၤနီၤ. မ့ၢ်လိၣ်လီၤသးလၢပှၤကညီပိာ်မုၣ်န့ၣ် အဒိၣ်တၢ်ဂ့ၤဒိၣ်တၢ်ဃံလၤဒိၣ်မး. ဒီးဘၣ်တနံၤတခီန့ၣ်န့ၣ် ဒီးတကးမုၣ်ပှၢ်တဒုန့ၣ် အဝဲတဲဘၣ်န့ၢ်ဝဲဒၣ်ဒီးတကးဖုပှၢ်လၢမ့ၢ်ဝဲဒၣ်ဆိးထြၣ်တဒုန့ၣ် ဟဲ ပှၤဖုပှၢ်, ယၤဒုးယလီၤကီသးယဖိတဂၤလံ. ယထီၣ်ပှၢ်ဒီးနၤန့ၣ်တဘျုးနံၣ်တဘျုးဆံလံဒီး ယတန့ၢ်ဘၣ်ယဖိနီတဂၤဒံးဒုး နကဘၣ်လူၤဃုန့ၢ်ယဖိတဂၤလီၤ. နလူၤဃုန့ၢ်ယဖိမ့ၢ်တန့ၢ်နီတဂၤဘၣ်ဒုး ယမၤတကဲဘၣ်. ပှၤဒီးတကးဖုပှၢ်လၢအမ့ၢ်ဝဲဒၣ် ဆိးထြၣ်တဒုန့ၣ် နာ်က့သ့ၣ်တုၤလၢအမါခိၣ်ထြၣ်တဲဘၣ်အကါန့ၣ်ဘျီဒီး အဝဲနာ်က့သ့ၣ်န့ၣ် ကဘၣ်မၤလၢပှဲၤမူဒါလီၤနၤ တၢ်ဝဲဒုး, တၢ်ကလုၢ်လီၤလၢအမါနီၢ်ပၤမုၣ်လံဒုး မ့ၢ်တမၤလၢမၤပှဲၤဘၣ်တကဲထီၣ်ဘၣ်. ပှၤဖဲန့ၣ်ဘျီဒုဒီး ပကတဲဒီးတကးလၢအဖါတဒုမ့ၢ်ဝဲဒၣ်ကစီၤပၤတဒုန့ၣ် တုၤလၢနီၢ်ပၤမုၣ်ဟ့ၣ်လီၤတၢ်ကလုၢ်ယါန့ၣ်ဘျီဒီး အဝဲနာ်က့ပာ်လီၤသးလၢကလဲၤဃုအီၣ်ဃုန့ၢ်ဝဲဒၣ်ပှၤကညီအဖိမုၣ်တဂၤနၤနီၤ. ဒီးလၢတၢ်ဒ့ၣ်စၢၤလၢအယံၤန့ၣ် အိၣ်စ့ၢ်ကီးဝဲဒၣ်ဒီးပှၤကညီအဝ့ၢ်တဖျၢၣ်ကဒီးက့နၤ. ဒီးပှၤကညီအဝ့ၢ်တဖျၢၣ်န့ၣ် ဟီဒုန့ၣ်ဒီး ပကတဲအိၣ်စ့ၢ်ကီးဝဲဒၣ်ဒီးကၠီၤလိၣ်ကၠီၤပၤဒီးနီၢ်ပၤမုၣ်ဒီးပှၤကူပှၤကညီဒီးပျဲၢ်ဘီၣ်ဒီဒူၣ်ဒီထၢ. ဒီးလၢဝ့ၢ်တဖျၢၣ်အပူၤန့ၣ်န့ၣ် ကစီၤပၤတဂၤန့ၣ်ခီန့ၣ် အိၣ်ဝဲဒၣ်ဒီးအဖိမုၣ်န့ၣ်သၢဂၤနၤ. အဖိမုၣ်သၢဂၤန့ၣ်ခီန့ၣ် လၢအဖိမုၣ်ဆံးကတၢၢ်တၢ်န့ၣ်န့ၣ် ကအိၣ်ဝဲဒၣ်ဖဲ 4 နံၣ် 5 နံၣ်နၤ. ဒီးကၠီၤပၤတဂၤန့ၣ် ဟီဒုန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢအိၣ်မး. ဒီးကၠီၤပၤတဂၤန့ၣ်န့ၣ် အိၣ်ဝဲဒၣ်ဒီးအဖိမုၣ်ဖိလၢအဆံးတဂၤန့ၣ်န့ၣ် ဟီန့ၣ်ဒိၣ်တၢ်ဂ့ၤမးနီၤ, ယုၢ်န့ၢ်ဝဲဒၣ်အမံၤလၢဆဲးရံၤ. ဒီးဖဲန့ၣ်ဘျီဒုန့ၣ်ဒီးပကတဲ မ့မ့ၢ်လၢဒီးတကးဖါတံၢ်ဖါပှၢ်လၢအမ့ၢ်ဝဲဒၣ်ကစီၤပၤတဒုန့ၣ်န့ၣ် အဝဲပာ်လီၤသးလၢတၢ်တဝီညါဒုး ကလဲၤအီၣ်ဃုန့ၢ်ပှၤကညီအဖိလီၤနၤဧၢ, ကလဲၤအီၣ်ဃုန့ၢ်ဝဲဒၣ်လီၤန့ၣ် ကဟဲက့ၤကၠီၤန့ၢ်အမါနီၢ်ပၤမုၣ်နၤ. ဒီးဖဲန့ၣ်ဘျီဒီးဘၣ်လၢမုၢ်နၤတနၤလၢဖဲလၢဖးဖီမုၢ်တကွၢ်မုၢ်ပှၤခူပှၤကညီမံလၢာ်ဆၢကတီၢ်န့ၣ်န့ၣ် ဒီးတကးဖုပှၢ်တဒုန့ၣ်န့ၣ် အဝဲကိးဝဲဆၢထၢၣ်အမါ, အဝဲတဲဘၣ်န့ၢ်အမါနီၢ်ပၤမုၣ်န့ၣ်, ဝဲယမါနီၢ်ပၤမုၣ်, တနၤညါအံၤန့ၣ် ယကလဲၤဃုန့ၢ်နၤနဖိမုၣ်တဂၤနီၤ, ယကလဲၤအီၣ်ဃုန့ၢ်နၤပှၤကညီအဖိမုၣ်. ဖဲန့ၣ်ဘျီဒီး ဒီးတကးမုၣ်ပှၢ်နီၢ်ပၤမုၣ်တဒုန့ၣ် တုၤလၢနၢ်ဟူလီၤဝဲဒၣ်အဝၤ ကလဲၤဃုန့ၢ်အပှၤဖိသၣ်မုၣ်ဖိတဂၤနီၤဒီး အဝဲသးခုနၤ, အဝဲတဲဘၣ်န့ၢ်ဝဲဒၣ်အဝၤန့ၣ်, လဲၤအီၣ်ဃုန့ၢ်ယၤပှၤကညီဖိမုၣ်နီတဂၤ ဟဲက့ၤကၠီၤန့ၢ်ယၤတထံၣ် ယကကွၢ်လုၢ်ဒိလီၤက့ၤ. ဒီးဖဲန့ၣ်ဘျီဒီး ဒီးတကးဖုပှၢ်ကစီၤပၤလၢအမ့ၢ်ဝဲဒၣ် ဆိးထြၣ်တဒုန့ၣ် စံၣ်လီၤဝဲဒၣ်လၢ ဖးဖီမုၢ် 11 နၣ်ရံၣ် 12 နၣ်ရံၣ် လဲၤလီၤဝဲဒၣ်လၢ ပှၤကညီအခူဝ့ၢ်ဖးဒိၣ်တဖျၢၣ်ပူၤန့ၣ်, ဒီးဖဲလၢအဝဲလဲၤလၢကျဲဆၢကတီၢ်န့ၣ်န့ၣ်နီၤ ကွၢ်ကၠူဝဲဒၣ်လၢပှၤကညီအခူဝ့ၢ်ပူၤန့ၣ် ပှၢ်တၢ်ကပြုၢ်ကပြီၤဂ့ၤမးနၤ. ဒီးအဝဲဒွးဝဲဒၣ်မ့ၢ်လဲၤတုၤလၢကစီၤပၤအနူၢ်ကၠီၤဒုးကဘၣ်လဲၤကၢ်လဲၤတကွဲးလဲၣ်န့ၣ် ဆိကမိၣ်ဝဲဒၣ်နၤ. မ့ၢ်လဲၤလၢပှၤကညီမ့ၢ်ထံၣ်ဒီးတၢ်အံၤတကဲလီၤဘၣ် ကဘၣ်လဲၤလၢကဘၣ်ထိၣ်လီၤမၢ်ဝဲသးနီတထံၣ်နၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးကစီၤပၤမံၤမ့ၢ်ဝဲဒၣ်လၢဆိးထြၣ်တဒုန့ၣ် လဲၤဝဲဒၣ်တုၤလၢကစီၤပၤအနူၢ်ကၠီၤဘျီဒီး အဝဲလဲၤတုၤဖဲန့ၣ်ဘျီန့ၣ် အဝဲထိၣ်လီၤမၢ်သးမၤတၢ်ဒ်သိးပှၤတထံၣ်အီၤဘၣ်န့ၣ်, ဘျီန့ၣ်ဒီး အဝဲလဲၤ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 ဝဲဒၣ်တုၤလၢကစီၤပၤအနူၢ်ကၠီၤဘျီန့ၣ်န့ၣ် တုၤဝဲဒၣ်လၢကစီၤပၤအတၢ်လီၢ်တၢ်ကျဲဘျီဒီး ကွၢ်ဒၣ်လၢကစီၤပၤအလီၢ်မံန့ၣ် ထံၣ်ဝဲဒၣ်ကစီၤပၤဒီးအမါဘၢၣ်စၢၤန့ၣ် ပာ်မံဝဲဒၣ်အဖိမုၣ်ဖိလၢသးနံၣ်အိၣ်ဖဲ 4 နံၣ် 5 နံၣ်တဂၤလီၤ. အါ မ့ၢ်တၢ်တဝီညါန့ၣ်ဒုး ဆိထြါဒုးဒွးဝဲဒၣ် ကက့ၤကၠီၤက့ၤဖိသၣ်မုၣ်ဖိတဂၤလီၤ. ကက့ၤကၠီၤန့ၢ်အမါနီၢ်ပၤမုၣ်နီၤ. ဒီးဖဲန့ၣ်ဘျီဒီး ဒီးတကးဖုပှၢ်တဒုန့ၣ် အဝဲဟံးလီၤဝဲဒၣ်ကစီၤပၤအဖိမုၣ်လီၤဒီး အဝဲဟဲက့ၤကၠီၤဝဲဒၣ်ဃဲနီၤ. ဒီးအဝဲဟံးလီၤဝဲဆၢကတီၢ်န့ၣ်န့ၣ် ကစီၤပၤဒီးအမါနီၢ်ပၤမုၣ်န့ၣ် မံတနီၣ်ဘၣ်သးဘၣ်စ့နၤ. ဒီးဖိသၣ်မုၣ်ဖိလၢအမ့ၢ်ဝဲဒၣ်ကစီၤပၤဖိမုၣ်ဆဲးရံတဂၤနာ်က့သ့ၣ်န့ၣ် အဝဲတနီၣ်ဒီးဘၣ်သး တနီၣ်သးဒီးက့ဘၣ်နီၤ. ဖဲန့ၣ်ဘျီဒီး ဒီးတကးကစီၤပၤတဒုန့ၣ် အဝဲဟဲက့ၤကၠီၤဝဲဒၣ် ပှၤကညီကစီၤပၤအဖိမုၣ်န့ၣ် ဟဲက့ၤကၠီၤတုၤဝဲဒၣ်လၢအလီၢ်ကျဲဘျီန့ၣ် အါနီၤ မ့မ့ၢ်လၢ ပကတဲ ဒီးတကးအနီၢ်ပၤမုၣ်တဒုန့ၣ်ဒုး သူၣ်ခုသးခု တုၤလၢထံၣ်လီၤဝဲဒၣ်အဝၤ ဟဲက့ၤကၠီၤန့ၢ်အီၤလၢပှၤကညီဖိမုၣ်လီၤန့ၣ်. ဒီးဖဲန့ၣ်ဘျီဒီး ပကတဲန့ၣ်န့ၣ်နီၤ ဒီးတကးကစီၤပၤဒီး ဒီးတကးနီၢ်ပၤမုၣ်န့ၣ် သူၣ်ခုသးခုန့ၢ်လီၤဘၣ်ဝဲဒၣ်ပှၤဖိသၣ်မုၣ်ဖိတဂၤဘျီဒီး အဝဲသ့ၣ်မၤဝဲဒၣ် တၢ်ရဲၣ်တၢ်ကျဲၤတၢ်သူၣ်ဖှံသးညီလၢအသုသ့ၣ်အနူၢ်အစီၤပူၤန့ၣ် ဒီးအဝဲသ့ၣ်မၤဝဲဒၣ်တၢ်သူၣ်ဖှံသးညီ တၢ်သူၣ်ခုသးခုလၢနူၢ်စီၤဘျီဒီး မၤဝဲဒၣ်ဒ်သိးလၢအါ မ့ၢ်တၢ်တဝီညါအံၤဒုး အဝဲသ့ၣ်န့ၢ်ဘၣ်ဖိမုၣ်ဖိတဂၤလံနီၤ. ဒီးမ့မ့ၢ်လၢစီၤပၤဖိမုၣ်တဂၤန့ၣ်ခီဒုန့ၣ်န့ၣ်နီၤ ဒီးဟီၣ်ဒီးယၢၤလီၤနၤ ဘၣ်ဆၣ်သနာ်က့သ့ၣ်န့ၣ် ဒီးတကးမုၣ်ပှၢ်ဒီး ဒီးတကးဖုပှၢ်န့ၣ် လၢတၢ်အဲၣ်ဘၣ်ဖိသၣ်မုၣ်ဖိတဂၤအံၤဒီး မၤသူၣ်ဖှံသးညီဝဲဒၣ်လၢအကျိၤအကျဲမ့ၢ်မ့ၢ်ယဲလီၤနၤ ပှ့ၤန့ၢ်ဝဲတၢ်လိာ်ကွဲအဒုးအီၣ်ဝဲဒၣ်တၢ်အီၣ်လၢဘၣ်သးအီၣ်န့ၣ်နီၤ မၤန့ၢ်ဝဲဒၣ်သ့မ့ၢ်မ့ၢ်ကလုာ်လုာ်လီၤ. ဒီးဖဲန့ၣ်ဘျီဒီး ပကတဲအသုသ့ၣ် ဒီးတကးကစီၤပၤဒီး ဒီးတကးနီၢ်ပၤမုၣ်အသုသ့ၣ်အိၣ်ဝဲဒၣ်တၢ်ဆၢကတီၢ်ယံာ်ထီၣ်ယံာ်ထီၣ်ဖဲ တၢ်ဆၢကတီၢ်စှၤကီးလါဘျီန့ၣ်န့ၣ်နီၤ လၢပှၤကညီအကစီၤပၤမ့ၢ်ဝဲဒၣ်အိၣ်မးန့ၣ် အဖိမုၣ်လီၤမၢ်လီၤန့ၣ် ဟးလူၤဃုက့ၤဝဲဒၣ်အဖိမုၣ်နၤနီၤ. မ့ၢ်အဖိမုၣ်တဂၤဒီးလဲၤလီၤမုၢ်လီၤမၢ်ဖဲလဲၣ် မံလၢမုၢ်နၤခီဒီးအတၢ်လီၤမၢ်နၤ. ဒီးပှၤကညီကစီၤပၤန့ၣ် လူၤဒွးဝဲဒၣ်လံနၤဧၢ တၢ်တဝီညါအံၤ ဒီးလူၤဒွးဝဲဒၣ်တၢ်အံၤ မ့ၢ်အဖိမုၣ်တဂၤန့ၣ် လဲၤအိၣ်တုၤလဲၤက့ၤတုၤဖဲလဲၣ်ထီၣ်နၤ. ဖဲန့ၣ်ဘျီဒီး ပှၤကညီကစီၤပၤန့ၣ် ကိးဝဲဒၣ်ပဝံလၢအဒွးတၢ်သ့ဒိၣ်ကတၢၢ်တဂၤန့ၣ် မၢတၢ်ဟဲဒွးန့ၢ်အီၤနၤ မ့ၢ်အဖိမုၣ်တဂၤန့ၣ် မတဂၤဟဲအီၣ်ဟုၣ်ကဒီးတၢ်လဲၣ်. ဝံတဂၤန့ၣ် နာ်က့သ့ၣ်ဟဲဘျီန့ၣ် ဟဲဒွးန့ၢ်ဝဲဒၣ်ကစီၤပၤန့ၣ် ဒွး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 ဝဲဒၣ်ဘျီဒီး တဲဘၣ်န့ၢ်ဝဲဒၣ်ကစီၤပၤန့ၣ် ကစၢ်စီၤပၤဧၢ, နဖိမုၣ်န့ၣ် အလီၤမၢ်န့ၣ်န့ၣ် ဒီးတကးဖးဒိၣ်ဟဲဟံးနဖိမုၣ်, ဒီးတကးလၢအိၣ်လၢတၢ်လီၢ်တၢ်ကျဲလၢအကစၢ်တၢ်လီၢ်တၢ်ကျဲဝ့ၢ်တဂၤတဖျၢၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် အဖိတအိၣ်ဘၣ်အဃိသတးန့ၣ်ဒီး ဟဲဟံးန့ၢ်နဖိမုၣ်လီၤ. အဃိသတးန့ၣ်ဒီး နဖိမုၣ်န့ၣ် ခဲန့ၣ်ဒီးတကးက့ၤကၠီၤလံ. ပှၢ်ကစီၤပၤန့ၣ် တုၤလၢနၢ်ဟူလီၤဝဲဒၣ်ဝံတဂၤဒွးန့ၢ်အီၤတၢ်စံးဆၢဟဲထီၣ်လၢ ဒီးတကးဟဲအီၣ်ဃုာ်န့ၢ်အဖိမုၣ်လီၤန့ၣ် အဝဲပှံလီၤတၢ်လံနၤ တၢ်တဝီညါအံၤ. အဝဲပှံလီၤတၢ်လီၤန့ၣ် အဝဲတဲန့ၢ်ဝံတဂၤန့ၣ် နဒွးန့ၢ်ယၤမ့မ့ၢ်ကန့ၣ်ခီန့ၣ်န့ၣ် ဒီးတကးလၢအိၣ်တၢ်လီၢ်ဝ့ၢ်တဖျၢၣ်န့ၣ် အိၣ်ဖဲလဲၣ်တဲဘၣ်ယၤတထံၣ် အိၣ်လၢမုၢ်နုာ်ဧါ မုၢ်ထီၣ်အကလံၤဆံးအကလံၤကၠီၤ နတဲပၠးဘၣ်ယၤတထံၣ်. ဒီးဖဲန့ၣ်ဘျီဒီးဝံတဂၤန့ၣ်ခီန့ၣ် တဲဘၣ်န့ၢ်အီၤန့ၣ် ဒီးတကးလၢအဟဲဟံးန့ၢ်နဖိမုၣ်န့ၣ်န့ၣ် အသုသ့ၣ်န့ၣ်အိၣ်လၢမုၢ်ထီၣ်တပၤ, အိၣ်ဝဲဒၣ်ဒီးအခူအဝ့ၢ်တဖျၢၣ် အိၣ်ဒီးအနူၢ်အစီၤဒီးအပျဲၢ်အဘီၣ်လီၤ. ဒီးဒီးတကးတဒုန့ၣ်န့ၣ် ဘၣ်တၢ်ကိးဝဲဒၣ်အမံၤလၢဆိထြါ, ဒီးမ့မ့ၢ်လၢအမါဟီန့ၣ် ဘၣ်တၢ်ကိးဝဲဒၣ်အမံၤလၢခိထြါ. ဒီးအသုဒီမါဝၤခံဒုန့ၣ်န့ၣ် လီၤကီဝဲဒၣ်ဖိဒီးအဖိတအိၣ်ဘၣ်အဃိသတးန့ၣ်န့ၣ် ဟဲအီၣ်ဃုာ်န့ၢ်နဖိမုၣ်လီၤ. ခဲနဖိမုၣ်ဖိလၢအမံၤမ့ၢ်ဝဲဒၣ်ဆဲရံတဂၤန့ၣ်န့ၣ် ဘၣ်တၢ်က့ၤကၠီၤလၢ ဒီးတကးအိၣ်ဒီးဘၣ်တၢ်က့ၤကွၢ်ဂ့ၤဂ့ၤလီၤ. အါ မ့ၢ်စီၤပၤဒုး တသ့ဘၣ်နၤ, ဖိမုၣ်ဒီး ပှၤက့ၤကၠီၤယၤဒုးသ့ဝဲလဲၣ်, ဒီးတကးတၢ်ဝံတၢ်နါက့ၤကၠီၤယၤန့ၣ် ဒီးတကးတၢ်ဝံတၢ်နါကအီၣ်ဘၣ်ဖုး, ယမၤယံာ်မၤနီၢ်ယသးတသ့လၢၤဘၣ်, ယကဘၣ်လဲၤလူၤက့ၤယဖိမုၣ်လီၤ. ဒီးမ့မ့ၢ်လၢနီၢ်ပၤမုၣ်ခီဒုန့ၣ်န့ၣ် အဝဲဒီးဟီၣ်ဒီးယၢၤလီၤ တဲဘၣ်န့ၢ်ကစီၤပၤန့ၣ် လဲၤဟံးန့ၢ်က့ၤယဖိမုၣ်တၢ်, ယဖိမုၣ်န့ၣ်အနီၢ်ဆံးဒံး, ယလီၤကီက့ၤအီၤလီၤ, ခဲမုၢ်ကီးယဖိမုၣ်ပှၤကမၤသံဘၣ်ဖုး. ပှၢ်မ့မ့ၢ်လၢနီၢ်ပၤမုၣ်ဒုးဒီးဟီၣ်ဒီးယၢၤလီၤနၤ. ဒီးဖဲန့ၣ်ဘျီဒီးပကတဲစီၤပၤန့ၣ် အဝဲတဲဘၣ်န့ၢ်အခ့အပှၤပျဲၢ်ဘီၣ်န့ၣ် ကတဲာ်ကတီၤသးအခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, ပကလဲၤဒုးက့ၤဒီးတကးအခူဝ့ၢ်တဝ့ၢ်န့ၣ်လီၤ. ခဲဒီးတကးဟဲဟံးန့ၢ်ယဖိမုၣ် ဟဲအီၣ်ဃုာ်န့ၢ်ယဖိမုၣ်အဃိသတးန့ၣ်န့ၣ် ပမၤယံာ်မၤနီၢ်ပသးတသ့လၢၤဘၣ်, ပကဘၣ်လဲၤဟံးန့ၢ်က့ၤပဖိမုၣ်တဂၤန့ၣ်လီၤ. ပှၢ်မ့ၢ်တၢ်တဝီညါန့ၣ်ဒုး ပှၤကညီအကစီၤပၤဒီးဒီးတကးကစီၤပၤကဒုးလီၤသးလီၤနၤဧၢ တၢ်တဝီညါန့ၣ်. ဖဲန့ၣ်ဘျီဒီးကစီၤပၤန့ၣ် ကိးလီၤဝဲဒၣ်အခ့အပှၤအပျဲၢ်အဘီၣ်ဒီဒူၣ်ဒီထၢလီၤန့ၣ်န့ၣ် ကတဲာ်ကတီၤလိာ်သးဒီးသုးမုၢ်သံၣ်ဘိဒီးဘီၣ်ဒီးနးလီၤန့ၣ် ကလဲၤဒုးဝဲဒၣ်ဒီးတကးလီၤနၤ. ဒီးတုၤလၢတၢ်ဆၢကတီၢ်ဘၣ်လီၤန့ၣ်ဒီး ကစီၤပၤန့ၣ် ကိးလီၤဒီးခ့ဒီးပှၤဒီးပျဲၢ်ဒီးဘီၣ်ဒီးသုးမုၢ်သံၣ်ဘိလီၤန့ၣ် လဲၤလူၤဃုဝဲဒၣ်ဒီးတကးအခူဝ့ၢ်တဝ့ၢ်န့ၣ်နၤ. အဝဲသ့ၣ်လဲၤလူၤဃုဝဲဒၣ်ဒီးတကးအခူဝ့ၢ်တဝ့ၢ်န့ၣ်ဘျီန့ၣ် အသုသ့ၣ်လဲၤလဲၤလဲၤ လဲၤဘျီန့ၣ် တၢ်တဝီညါန့ၣ်န့ၣ် ထံၣ်ကၠိဝဲဒၣ်ဒီးတကးဝ့ၢ်လံနၤဧၢနီၤ. ဒီးသုသ့ၣ်ထံၣ်ကၠိဝဲဒၣ်ဒီးတကးဝ့ၢ်တဖျၢၣ်န့ၣ်ဘျီဒီး ကစီၤပၤန့ၣ်ကွၢ်ကၠိအီၤဝဲဒၣ်လၢယံၤန့ၣ် ဘၣ်ဒီးဒုး ဝံတဲဘၣ်ယၤလၢဒီးတကးအဝ့ၢ်န့ၣ်ဒုး ကဘၣ်မ့ၢ်တၢ်တဖျၢၣ်အံၤလီၤ. ဝ့ၢ်လၢအဂၤဒီးတထံၣ်နီတဝ့ၢ်လၢၤဘၣ်နၤ, ထံၣ်ဒၣ်တၢ်တဝ့ၢ်လီၤဒီး ယကလဲၤဝၢ်လီၤကွၢ်ပၠးဝဲနီတထံၣ်နၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် ဝဲလဲၤဝဲဒၣ်ဒီးပှၤသုးမုၢ်သံၣ်ဘိ ဘိးထီၣ်ဘျီဒုန့ၣ်န့ၣ်နီၤ ကွၢ်ဝဲဒၣ်အံၤ ဝ့ၢ်ထဲဖျၢၣ်အံၤတလီၤဂာ်ပှၤခူပှၤကညီဝ့ၢ်မုၢ်, လီၤဂာ်လၢဒီးတကးဝ့ၢ်လံမုၢ်ဒၣ်ဝဲဒုး. ဒီးဖဲန့ၣ်ဘျီဒီး မ့မ့ၢ်လၢဒီးတကး ခိးထြၣ်ဒီးဆိးထြၣ်အသုးဒီမါဝၤခံဒူအိၣ်တၢ်လီၢ်န့ၣ်န့ၣ်နီၤ, ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် ဒီးတကးသုးမုၢ်သံၣ်ဘိန့ၣ် ကွၢ်ကၠိအီၤဝဲဒၣ်လၢယံၤ ထံၣ်ဝဲဒၣ်ပှၤခူပှၤကညီအသုးမုၢ်သံၣ်ဘိဟဲဒီးဘီၣ်ဒီးနးဘျီဒီး က့ၤစံၣ်တဲဘၣ်ဝဲဒၣ်အကစီၤပၤဆိးထြၣ်န့ၣ်, ဝ့ၢ်ကစၢ်စီၤပၤ, လၢန့ၣ်ကွၢ်ကၠိလၢယံၤ, ပှၤခူပှၤကညီဟဲလံ, ပှၤခူပှၤကညီအသုးမုၢ်သံၣ်ဘိဟဲဒီဒူၣ်ဒီဂီၢ်လီၤ. မ့ၢ်ဟဲမၤတၢ်မနုၤလဲၣ်ဒုးတသ့ၣ်ညါဘၣ်, ဟဲဒုးပှၤခီအသုး. ဝ့ၢ်, ဒီးဖဲန့ၣ်ဘျီဒီးဒီးတကး အဝဲဒၣ် ဆိးထြၣ်အကစီၤပၤတဒုန့ၣ်န့ၣ် ဟဲကွၢ်ဘျီဝ့ၢ်, တၢ်ဝဲဒုးပှၤကဟဲဒုးဝဲလီၤဘၣ်ဒီး, ဒီးဖဲန့ၣ်ဘျီဒီးဒီးတကးအပှၤသုးမုၢ်သံၣ်ဘိအပျဲၢ်ကစီၤပၤ သုးမုၢ်သံၣ်ဘိတဖၣ်န့ၣ် ကတဲာ်ကတီၤလိာ်သးဒီးဘီဒီးနးညံလီၤနၤဧၢနီၤ. မ့မ့ၢ်လၢပှၤခူပှၤကညီကစီၤပၤဒီးအသုးမုၢ်သံၣ်ဘိဟဲအီၤတဖၣ်န့ၣ် ကတဲာ်ကတီၤသးဘျီန့ၣ် ခးလီၤဝဲဒၣ်ချံလၢတၢ်ဖီခိၣ်န့ၣ် ခးဝဲဒၣ်ဒီးတကးအစီၤလိၣ်စီၤပၤအိၣ်တၢ်လီၢ်တၢ်ကျဲန့ၣ်, ဒီးဖဲန့ၣ်ဘျီဒီးပကတဲ တုၤလၢပှၤကညီအသုးမုၢ်သံၣ်ဘိသ့ၣ်တဖၣ်န့ၣ် ခးကၠိဝဲဒၣ်ဒီးတကးအနူၢ်အစီၤဒီးချံဒီးဘီဒီးနးဘျီန့ၣ်ဒီး ဖဲန့ၣ်န့ၣ် ဒီးတကးအခ့အပှၤအပျဲၢ်သုးမုၢ်သံၣ်ဘိတဖၣ်န့ၣ် ဘၣ်ဒိဘၣ်ထံးဒီဒူၣ်နၤနီၤ. ဒီးဖဲန့ၣ်ဘျီဒီးစးထီၣ်ဖဲန့ၣ်န့ၣ်နီၤ ပှၤကညီကစီၤပၤအခ့အပှၤအပျဲၢ်ဘီၣ်သ့ၣ်တဖၣ်န့ၣ် ဟဲနုာ်လီၤဒုးဝဲဒၣ်ဒီးတကးအခူဝ့ၢ်အစီၤအနူၢ်စီၤတၢ်လီၢ်တၢ်ကျဲတဖၣ်န့ၣ် ဖဲန့ၣ်ဘျီဒီးပှၤကညီဒီး ဒီးတကးန့ၣ် စးထီၣ်ကဲလီၤဝဲဒၣ်တၢ်ဒုးတၢ်ယၤဖးဒိၣ်နၤနီၤ. တုၤလၢအဝဲသ့ၣ်ဒုးလီၤဝဲဒၣ်သးဖးဒိၣ်ဖးထီဘျီဒုဒီးန့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ဒီးတကးလၢအမ့ၢ်ဝဲဒၣ်အကစီၤပၤမံၤမ့ၢ်လၢဆိးထြၣ်တဒုန့ၣ် တဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်ခိးထြၣ်န့ၣ်, ယမါနီၢ်ပၤမုၣ်ခိးထြၣ်ဧၢ, ကွၢ်ထွဲဖိမုၣ်ဖိဂ့ၤဂ့ၤ, လၢအံၤန့ၣ် ဖိမုၣ်ဖိတဂၤအံၤအပၢ်န့ၣ် ဟဲလူၤက့ၤအဖိမုၣ်လံ. ဒီးခဲအံၤန့ၣ် ပှၤကညီကစီၤပၤန့ၣ် ဟဲနုာ်လီၤဒုးပှၤလံ, ပပှၤသုးမုၢ်သံၣ်ဘိသ့ၣ်တဖၣ်ဘၣ်ဒိအါအါဂီၢ်ဂီၢ်လံ. အဃိသတးန့ၣ်ဒီး နဲဒၣ်န့ၣ် စံၣ်ထီၣ်လၢပှၢ်ဖးဒိၣ်ပူၤလၢအချ့ဆိခီ ခဲမုၢ်ကၢၤန့ၣ်, ကစီၤပၤတဂၤန့ၣ် ဟဲဟံးန့ၢ်က့ၤအဖိမုၣ်ကန့ၢ်ဘၣ်ဖုး. ဒီးတုၤလၢဒီးတကးကစီၤပၤဆိးထြၣ်တဒုန့ၣ် တဲဘၣ်အမါနီၢ်ပၤမုၣ်ခိးထြၣ်ယါန့ၣ်ဝံၤလီၤဒီး ဒီးတကးမုၣ်ပှၢ်တဒုန့ၣ်န့ၣ်နီၤ, ကၠီလီၤဝဲဒၣ်ဒီး အဖိမုၣ်ဖိလၢအမ့ၢ်ဝဲဒၣ်ဆဲးရံၤတဂၤလီၤဒီး ယူၤလီၤဝဲဒၣ်မူကပိာ်လိၤလီၤ လဲၤဝဲဒၣ်လၢပှၢ်ဖးဒိၣ်ဖးယီၤပူၤ. ဒီးမ့မ့ၢ်လၢပှၤကညီကစီၤပၤဒီးအခ့အပှၤအပျဲၢ်အဘီၣ်တဂၤန့ၣ်ခီန့ၣ် တဲဘၣ်န့ၢ်အခ့အပှၤအပျဲၢ်အဘီၣ်န့ၣ်, ဝဲနုာ်လီၤဒုး, ဒုးမၤသံက့ၤခဲလၢာ်, ကယဲၢ်မ့ၢ်ဒီးတကးပၢ်အံၤအိၣ်န့ၣ် မၤသံလီၤတိၤက့ၤအမျိုးခဲလၢာ်, တဘၣ်လိၣ်ပာ်တီနီတဒုတဂ့ၤ. ပှၢ်မ့ၢ်တၢ်တဝီညါတဒု ပှၤကညီကစီၤပၤဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ဝဲနုာ်လီၤဒုးဝဲဒၣ်ဒီးတကးအခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ်နီၤ. ဒီးဖဲန့ၣ်ဘျီဒီး အသုဒ့ဝဲလီၤနုာ်လီၤဒုးလီၤန့ၣ်နီၤ, နုာ်လီၤဒုးဝဲဒၣ်တဆီတဆီ တကထြၢတကထြၢလီၤန့ၣ်ဒီး ဒီးတကးအပျဲၢ်အဘီၣ်တဖၣ်န့ၣ် သံလီၤစှၤဝံၤတဒူၣ်ဝံၤတဒူၣ် တဒူၣ်ဝံၤတဒူၣ်နီၤ. ဒီးလၢလီၢ်ခံကတၢၢ်န့ၣ်န့ၣ်နီၤ, ပမ့ၢ်ဘၣ်တဲန့ၣ်န့ၣ် ဒီးတကးအကစီၤပၤလၢအမ့ၢ်ဝဲဒၣ် ဆိးထြၣ်တဒုန့ၣ်ဒီး သံဝဲဒၣ်ဖဲတၢ်ဒုးအပျီပူၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးအသုးမုၢ်သံၣ်ဘိအနူၢ်စီၤတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် သံက့ၤလီၤမုၢ်လီၤပှီၢ်ဟးဂူာ်ဟးဂီၤလၢ မ့မ့ၢ်လၢပှၤကညီကစီၤပၤတဂၤန့ၣ်ခီဒုန့ၣ်ဒီး တုၤလၢအဝဲနုာ်လီၤဒုးဝဲဒၣ်ဒီးတကးအတၢ်လီၢ်တၢ်ကျဲအနူၢ်စီၤန့ၣ်လၢာ်ဝံၤလီၤဒီး ဟးလူၤဃုက့ၤဝဲဒၣ်အဖိမုၣ်ဆဲးရံၤတဂၤန့ၣ်နီၤ. အဝဲဟးလူၤဃုက့ၤဝဲဒၣ်အဖိမုၣ်ဆဲးရံၤတဂၤန့ၣ် ဘျီဒုန့ၣ် လူၤဃုနာ်က့သ့ၣ်န့ၣ် လူၤဃုဝဲဒၣ်တဘၣ်လၢၤဘၣ်နီၤ. လူၤဃု လူၤဃု လူၤဃုဝဲဒၣ်တဘၣ်လၢၤဘၣ်ဘျီန့ၣ် တၢ်တဝီညါန့ၣ် ပှၤကညီကစီၤပၤဒုးမၤတဘၣ်လၢၤဘၣ်နီၤ. မ့ၢ်ဖိမုၣ်ဖိတဂၤဒုးလဲၤအိၣ်လဲၤတုၤက့ၤတုၤက့ၤဖဲလဲၣ်ဒုးတသ့ၣ်ညါလၢၤဘၣ်နီၤ. ဒီးဖဲန့ၣ်တုၤလၢအဝဲဃုဝဲဒၣ်အဖိမုၣ်တဘၣ်လၢၤဘၣ်ဘျီဒီး ကစီၤပၤန့ၣ် ဝဲပှဲၤဒီးတၢ်သူၣ်အုးသးအုး, ဒီးဖဲန့ၣ်ဘျီဒီးဃုတဘၣ်လၢၤဘၣ်လီၤဒီး အဝဲက့ၤက့ၤနီၤ မၤတဘၣ်လၢၤဘၣ်တၢ်တဝီညါဒီး ဒီးပှၤကညီကစီၤပၤန့ၣ်က့ၤဘျီဒုန့ၣ်နီၤ က့ၤတုၤဝဲဒၣ်လၢအနူၢ်အစီၤဘျီဒီး မ့မ့ၢ်လၢအမါနီၢ်ပၤမုၣ်အီၤန့ၣ် အိၣ်ခိးကွၢ်လီၤဝဲဒၣ်အခိၣ်န့ၣ်, ဒီးအမါနီၢ်ပၤမုၣ်န့ၣ်ဟီဒီး အိၣ်ခိးကွၢ်လီၤဝဲဒၣ်အခိၣ်ဘျီဒီး စံးဝဲဒၣ်ကစီၤပၤန့ၣ်, ဖဲလဲၣ်, နလဲၤဃုမၤန့ၢ်က့ၤဖိမုၣ်ဒီး နတဟဲက့ၤကိးဖိမုၣ်လီၤ. ဒီးကစီၤပၤဟီန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်န့ၣ်, ယမါနီၢ်ပၤမုၣ်ဧၢ, ပဖိမုၣ်ဒုးပလဲၤလူၤဃုအီၤနာ်က့သ့ၣ်န့ၣ် ပတထံၣ်န့ၢ်အီၤလၢၤဘၣ်. မ့ၢ်ပဖိမုၣ်တဂၤန့ၣ် မ့ၢ်မတၤဒုးက့ၤကၠီၤလၢအီၤတုၤဖဲလဲၣ်ဖဲလဲၣ်ဖဲလီၤဒုးဒီးတသ့ၣ်ညါလၢၤဘၣ်နီၤ. လဲၤဒုးအီၤန့ၢ်နာ်က့သ့ၣ်န့ၣ်နီၤ လဲၤဒုးလၢ ဒီးတကးအတၢ်လီၢ်တၢ်ကျဲအနူၢ်စီၤန့ၣ် ဒီးတကးအခ့အပှၤပျဲၢ်ဘီၣ်တဖၣ်န့ၣ်သံလၢာ်လံ. နာ်သက့ခီန့ၣ် ပတထံၣ်န့ၢ်က့ၤပဖိမုၣ်ဘၣ်. မ့ၢ်ပဖိမုၣ်န့ၣ် ဒီးတကးလဲၤပာ်ခူသူၣ်ဖဲလဲၣ် မၤတဘၣ်လၢၤဘၣ် ဃုဒီးဃုတထံၣ်လၢၤဘၣ်. အါ ဒီးနီၢ်ပၤမုၣ်န့ၣ်တုၤလၢ အဝၤဒီးတကးဟဲက့ၤတဲပၠးဘၣ်အီၤလၢ လဲၤဃုက့ၤအဖိမုၣ်တဘၣ်လၢၤဘၣ်လီၤ. ဒီးနီၢ်ပၤမုၣ်န့ၣ် အဝဲသူၣ်ဘၣ်ဖှီၣ်သးဘၣ်ဖှီၣ်အသးန့ၣ် ပှဲၤဒီးတၢ်သူၣ်အုးသးအုးနၤဒီးဟီၣ်ဒီးယၢနီၤ. ဒီးကစီၤပၤန့ၣ်မၤတဘၣ်လၢၤဘၣ်နၤ, လဲၤလူၤဃုဖိမုၣ်နာ်က့သ့ၣ်ဒီးဃုတဘၣ်လၢၤဘၣ်, တၢ်တဝီညါဒုးတဒိးန့ၢ်ဘၣ်ဖိမုၣ်လၢၤဘၣ်နီၤ. ဒီးဖဲန့ၣ်ဘျီဒီးပကတဲမ့မ့ၢ်လၢ ဒီးတကးမုၣ်ပှၢ်အမံၤလၢခိၣ်ထရၣ်န့ၣ် အဝဲလဲၤစံၣ်ဝဲဒၣ်လၢပှၢ်ပူၤန့ၣ်ဒီး စံၣ်ကၠီၤဝဲဒၣ်ဒီးအဖိမုၣ်ဖိတဂၤဘျီဒုန့ၣ်ဒီး လဲၤကၠီၤဝဲဒၣ်အဖိမုၣ်ဖိတဂၤလၢပှၢ်ဖးဒိၣ်ဘျီန့ၣ် ကွၢ်ဝဲဒၣ်ဒီးအဖိမုၣ်ဖိတဂၤအံၤနီၤ, ဖိမုၣ်အီၤဒီးနီၢ်ဆံး, ဖိအီၤဒီးတမ့ၢ်အကစၢ်ဖိ ဘၣ်လၢကၠီၤလိၣ်ကၠီၤပၤပှၤခူပှၤကညီအဖိ, အပၢ်အီၤဒီးဟဲလူၤန့ၢ်က့ၤအီၤ ဟဲနုာ်လီၤဒုးန့ၢ်က့ၤပခူပဝ့ၢ်အီၤဒီးဟးဂူာ်ဟးဂီၤလၢာ်လံနီၤ. ဒီးတကးမုၣ်ပှၢ်ခိၣ်ထရၣ်တဒုန့ၣ်ဒီး အဝဲလဲၤတုၤလၢပှၢ်ဖးဒိၣ်ဘျီန့ၣ်ဒီး ဟးလူၤဃုဝဲဒၣ်တၢ်လီၢ်တၢ်ကျဲနၤ. ဒီးအဝဲဟးလူၤဃုဝဲဒၣ်တၢ်လီၢ်တၢ်ကျဲလၢကအိၣ်ကဆိးဝဲဒၣ်ဒီးပှၤကညီဖိမုၣ်လၢအမ့ၢ်ဝဲဒၣ်ဆဲးရံၤတဂၤန့ၣ်န့ၣ်, ဒီးအဝဲလဲၤလူၤဃုဝဲဒၣ်တၢ်လီၢ်တၢ်ကျဲလၢပကတဲပှၢ်ဖးဒိၣ်တဖျၢၣ်အပူၤန့ၣ်ဒီး အဝဲဟးလူၤဃုလူၤဃုဝဲဒၣ်တၢ်လီၢ်တၢ်ကျဲနာ်က့သ့ၣ်န့ၣ် တထံၣ်ဘၣ်ဘျီန့ၣ်ဒီး ဖဲန့ၣ်ဘျီန့ၣ်ဒီးတကးမုၣ်ပှၢ်န့ၣ် အဝဲတ့လီၤဝဲဒၣ်ဟံၣ်ဖိတဖျၢၣ်လၢပှၢ်ဖးဒိၣ်ပူၤနၤလီၤ. ဒီးအဝဲတ့လီၤဝဲဒၣ်ဟံၣ်ဖိတဖျၢၣ်လၢပှၢ်ဖးဒိၣ်အပူၤဝံၤဘျီဒုန့ၣ်န့ၣ်, ဒီးတကးမုၣ်ပှၢ်အနီၢ်ပၤမုၣ်တဒုလၢ အမံၤမ့ၢ်ဝဲဒၣ် ခိၣ်ထရၣ်တဒုန့ၣ်ဒီး အဝဲအိၣ်ဝဲဒၣ်ဒီးပှၤကညီအဖိမုၣ်လၢအမ့ၢ်ဝဲဒၣ်ကစီၤပၤအဖိမုၣ်န့ၣ်လၢပှၢ်ဖးဒိၣ်ပူၤန့ၣ်, အိၣ်ဝဲဒၣ်ဖဲန့ၣ်တနံၤနံၤတသီသီ တနံၤနံၤတသီသီဒီး ကွၢ်လုၢ်ဒိၣ်လီၤဝဲဒၣ် ပှၤကညီအဖိမုၣ်တဂၤန့ၣ်နီၤ. ဒီးဖဲန့ၣ်ဘျီဒီး ပကတဲဒီးတကးမုၣ်ပှၢ်တဒုန့ၣ် အိၣ်ဝဲဒၣ်လၢပှၢ်ဖးဒိၣ်ပူၤဒီးဖိသၣ်မုၣ်ဖိတဂၤန့ၣ်, ဒီးနာ်သက့ခီဒုန့ၣ်န့ၣ်နီၤ, လၢပှၤကညီအခူဝ့ၢ်တၢ်လီၢ်တၢ်ကျဲအဂၤတဖျၢၣ်န့ၣ် အိၣ်စ့ၢ်ကီးဝဲဒၣ်ဒီးပှၤထူးပှၤတီၤအဒီမါဝၤအိၣ်ဝဲဒၣ်ခံဂၤနၤနီၤ. ဒီးပှၤထူးပှၤတီၤအဒီမါဝၤခံဂၤန့ၣ်န့ၣ်, အသုဒီမါဝၤခံဂၤန့ၣ် လီၤကီဝဲဒၣ်ဖိနၤ. ပှၤထူးပှၤတီၤဒီမါဝၤခံဂၤန့ၣ် နာ်က့သ့ၣ်န့ၣ်န့ၣ် ပကတဲ စးထီၣ်လၢထီၣ်ပှၢ်န့ၢ်လီၤသးန့ၣ် တန့ၢ်ဘၣ်ဖိနီတဂၤဒီးက့ဘၣ်နၤ. ဒီးသုသ့ၣ်တန့ၢ်ဘၣ်ဖိနီတဂၤဘၣ်ဘျီဒုန့ၣ်န့ၣ်, ဒီမါဝၤခံဂၤန့ၣ်တဲလီၤသး, ပှၤအံၤ ပဒီမါဝၤခံဂၤ ပထီၣ်ပှၢ်ဖးယံာ်လံနၤ. နာ်သက့ခီဒုန့ၣ်န့ၣ် ပတန့ၢ်ဘၣ်ဖိနီတဂၤဒံးဘၣ်. အဃိသတးန့ၣ်ဒီး မ့ၢ်ပကဘၣ်လဲၤဒွးပၠးဝဲလၢ ဝံဖးဒိၣ်ဖုသးပှၢ်လၢအဒွးတၢ်သ့အိၣ်တဂၤသု. ဒီးအမါခီဒုဒီးတဲန့ၢ်ဝဲန့ၣ်, အၢနၤဝၤ ဘၣ်ဒီးဒု ပကဘၣ်လဲၤဒွးကွၢ်ပၠးဝဲနီၢ်တၢ်ထံနၤ. ပထီၣ်ပှၢ်အံၤဒီး ပထီၣ်ပှၢ်ဖးယံာ်လံ, ပတန့ၢ်ဘၣ်ဖိနီတဂၤဒံးဒု ပကဘၣ်လဲၤဒွးကွၢ်ပၠးဝဲနီၢ်တၢ်ထံ. ပှၢ် ဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် တဲလီၤသးဘၣ်နၢ်ဘၣ်နၢ်လီၤဒီး အသုသ့ၣ်ကွဲးလီၤလီၤသးလီၤန့ၣ် လဲၤဝဲဒၣ်လၢ သဝီတဖျၢၣ်အပူၤန့ၣ်, ဖဲန့ၣ်န့ၣ် သဝီတဖျၢၣ်အပူၤန့ၣ် အိၣ်ဝဲဒၣ်ဒီးဖုသးပှၢ်လၢအဒွးတၢ်သ့တဂၤနၤ. ဒီးဖဲန့ၣ်ဘျီဒီး ပကတဲ ပှၤဒီမါဝၤခံဂၤန့ၣ် လဲၤဝဲဒၣ်လၢဖုသးပှၢ်လၢဒွးတၢ်သ့အိၣ်တဂၤဘျီန့ၣ်ဒီး, ကဲ ဖုသးပှၢ်တဂၤန့ၣ် အိၣ်လၢဟံၣ်ပူၤန့ၣ် ပကတဲဖုဖးဒိၣ်သၢနီၤ. ဒီးဖုတဂၤန့ၣ် အဝဲအိၣ်လၢအဟံၣ်ပူၤလီၤဒီး အဝဲကွၢ်လီၤဝဲဒၣ်ပှၤဒီမါဝၤခံဂၤဟဲလီၤန့ၣ် ဝဲစံးဝဲဒၣ်ဝဲ တၢ်ဖုလံၤဒီးတၢ်ဖံလံၤမုၣ်, အါလၢ လၢနဖံဒု အိၣ်လၢဟံၣ်ပူၤဒုမၤတၢ်တကဲလၢၤဘၣ်, မ့မ့ၢ်ဖုဖုဒုဘၣ်မၤက့ၤတၢ်တဂၤလီၤ. ခဲသုဟဲလၢသုဖုသုဖံအိၣ်န့ၣ် သုတၢ်ဂ့ၢ်တၢ်ကျိၤမနုၤလဲၣ် သုတဲပၠးဘၣ်ဖံဖံဖုဖုဒံး. ဒီးပှၤဒီမါဝၤခံဂၤဒီးတဲဘၣ်န့ၢ်ဝဲဒၣ်ဖုတဂၤန့ၣ်, ဖုဧၢ, ပဟဲလၢဖုအိၣ်န့ၣ်ကါအံၤလီၤနီၤ. ပဒီမါဝၤခံဂၤ ပထီၣ်ပှၢ်န့ၢ် 4 နံၣ် 5 နံၣ်လံ, ပန့ၢ်လီၤပသးအံၤန့ၣ် ပဖိတအိၣ်ဒံးဘၣ်. ပဖိတအိၣ်ဘၣ်န့ၣ် မ့ၢ်လိၣ်ကမၣ်သးလၢတၢ်ဂ့ၢ်တၢ်ကျိၤမနုၤလဲၣ်နၤဖု. မ့ၢ်ပတမၤဂ့ၤမၤဝါဘၣ်တၢ်ဘၣ်တမံၤမံၤခီဧါ, မ့ၢ်ပတၢ်အိၣ်ဆူၣ်အိၣ်ချ့တဂ့ၤဘၣ်ခီဧါ, ဖုဒွးန့ၢ်ပၠးကွၢ်အနီၢ်တၢ်ထံၣ်နၤ. ဖဲန့ၣ်ဘျီဒီးဖုတဂၤန့ၣ်ခီန့ၣ် အဝဲတဲန့ၢ်ပှၤဒီမါဝၤခံဂၤန့ၣ် ကဲ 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 သုဟဲဆ့ၣ်နီၤဒံး ဖုကကွၢ်ဝဲသုစုတိၤသုတၢ်အိၣ်သးဒီး ဖုကဒွးပၠးဝဲတထံၣ်နီၤ. ဖဲန့ၣ်ဘျီဒုန့ၣ်ဒီး ဖုသးပှၢ်တဂၤန့ၣ် နာ်က့သ့ၣ်န့ၣ် အဝဲဒွးဝဲဒၣ်ပှၤဒီမါဝၤခံဂၤတၢ်အိၣ်သးလံနၤဧၢနီၤ. တုၤလၢအဝဲဒွးဒွးဒွးဝဲဒၣ်ဘျီဒုန့ၣ်န့ၣ် အါ တၢ်ကီတၢ်ခဲတအိၣ်ဘၣ်. ဖုကတဲပၠးနသု တၢ်လံၤခွါတၢ်လံၤမုၣ်, နသုဒီမါဝၤခံဂၤန့ၣ်န့ၣ် နသုတၢ်န့ၣ် ဟဲသးလၢတမ့ၢ်တၢ်အိၣ်ဆူၣ်အိၣ်ချ့ဘၣ်, ဟဲသးလၢတၢ်စူၢ်တၢ်နာ်လီၤ. သုတၢ်စူၢ်တၢ်နာ်န့ၣ် အဂ့ၤလံနီၤ, ခီဖျိလၢတၢ် ပကတဲကလဲၣ် ကၢ်န့ၣ်အပံးမးနီၤ. သုကၢ်န့ၣ်အပံးအဃိသတးန့ၣ်န့ၣ် ခဲန့ၣ်န့ၣ် ဖုအိးလီၤန့ၢ်က့ၤနသုဝံၤလံ. ဖုအိးလီၤန့ၢ်က့ၤနသုဝံၤလံနာ်သက့န့ၣ် သုမ့ၢ်က့ၤလၢကျဲန့ၣ် ဒ်သိးသုကန့ၢ်ဘၣ်သုဖိန့ၣ် သုကဘၣ်က့ၤထၢန့ၢ်ဝဲဒၣ်လၢၢ်, သုကဘၣ်က့ၤထၢလၢၢ်န့ၣ်န့ၣ် ဖုလံၤဟီန့ၣ် တဘၣ်လိၣ်ထၢလၢ အဝဲဒၣ်လၢလၢၢ်လၢအလၤအၢဘၣ်, လၢၢ်လၢအဂ့ၤတလၢက့ဘၣ်. ပှၤလၢကဘၣ်ထၢန့ၣ်မ့ၢ်ဒၣ်နမါလီၤ, နဝၤန့ၣ်ထၢတန့ၢ်ဘၣ်နီၤ. လၢတၢ်လံၤမုၣ်ဒုးထၢန့ၢ် တၢ်လံၤခွါထၢတန့ၢ်ဘၣ်. ဒီးတၢ်လံၤမုၣ်မ့ၢ်က့ၤလၢကျဲန့ၣ်န့ၣ် တၢ်လံၤမုၣ်န့ၣ် က့ၤကတိၤဝဲဒၣ်ထံကျိတဘိ မ့ၢ်ဧါ. ဖဲမုၢ်ကနသုပိာ်အသးခံသုန့ၣ် သုတိထံကျိတဘိ ဒီးသုမ့ၢ်က့ၤန့ၣ် သုတိထံကျိတဘိန့ၣ်န့ၣ် တၢ်လံၤမုၣ်ကဘၣ်ထၢန့ၢ်လၢာ်. ပှၤလၢကထၢန့ၢ်ပှဲၤဖျၢၣ်ပှဲၤဖျၢၣ်န့ၣ် ထၢသ့လီၤ. ထၢတဖျၢၣ်သ့ ခံဖျၢၣ်သ့ လွံၢ်ဖျၢၣ်ယဲၢ်ဖျၢၣ် ခွါလၢတၢ်လံၤမုၣ်ကထၢ, တုၤလၢတၢ်လံၤမုၣ်ထၢန့ၢ်လၢာ်မ့ၢ်ဝံၤန့ၣ် တၢ်လံၤမုၣ်န့ၣ် က့ၤပာ်လၢာ်တဖျၢၣ်န့ၣ်လၢသုမံကပၤန့ၣ်နီၤ. သုက့ၤပာ်လၢာ်သ့ၣ်တဖၣ်န့ၣ်လၢသုမံကပၤဘျီန့ၣ်ဒီး သုကဒိးန့ၢ်ဘၣ်သုဖိလီၤ. သုမ့ၢ်တနာ်ဘၣ်န့ၣ် က့ၤမၤကွၢ်, ခဲဒုး ဖုဃ့န့ၢ်တၢ်ဆိၣ်ဂ့ၤတၢ်ဂ့ၤတၢ်ဝါနီၤ ကၢ်လၢအဂ့ၤဝံၤလံ. ဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် သူၣ်ခုသးခုနၤနီၤ. ဒီးပှၤဒီမါဝၤခံဂၤန့ၣ် သူၣ်ခုသးခုလီၤဒီး အဝဲစံးဘျုးစံးဖှိၣ်က့ၤဝဲဒၣ်ဖုလၢအဒွးတၢ်တဂၤန့ၣ်ဝံၤလီၤဒီး ဟ့ၣ်ခုၣ်ဟ့ၣ်ကဘၣ်ဝဲဒၣ်လၢတၢ်ဟ့ၣ်တစံးတက့ၢ်လီၤန့ၣ် သုသ့ၣ်ဟဲက့ၤနီၤ. ဒီးဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် ဟဲက့ၤဘျီဒုန့ၣ်န့ၣ်နီၤ, ဟဲက့ၤတုၤဝဲဒၣ်လၢထံကျိနံၤဘျီဒီး အဝၤန့ၣ်တဲဘၣ်န့ၢ်အမါန့ၣ် ယမါ, ပတုၤလၢထံကျိနံၤလံ. ဖုဖးဒိၣ်တဲပှၢ်ပှၤလၢ မၢနဟဲက့ၤထၢန့ၢ်လၢာ်, အဃိန့ၣ်န့ၣ် နကဘၣ်ထၢန့ၢ်လၢာ်လီၤ, ကွၢ်လၢနကထၢန့ၢ်လီၤမ့ၢ်ဧါ, ဖုသးပှၢ်တဲဝဲဒၣ်. ဒီးအမါဟီဒုးတဲန့ၢ်အဝၤန့ၣ်ဒီး ဖုသးပှၢ်တဲဝဲလၢ ကွၢ်လၢပကထၢဒီးအဃိန့ၣ် ယကထၢလီၤ. ဒီးဖဲန့ၣ်ဘျီဒီးအမါန့ၣ်ထၢလီၤဝဲဒၣ်လၢာ်န့ၣ်, ဒီးအမါန့ၣ်ထၢလီၤဝဲဒၣ်လၢာ်တဖျၢၣ်, ခံဖျၢၣ်, သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ်လီၤန့ၣ်န့ၣ်, အဝဲစံးအဝၤ ထၢပှဲၤပှဲၤဘၣ်လံအီၤ မ့ၢ်ဘၣ်ထၢဒံးယဲၢ်ဧါ. ဒီးအဝၤခီဒုးဒီးတဲန့ၢ်အမါန့ၣ်ဒီး သ့ၣ်ညါကွၢ်လၢနၤန့ၣ် နမ့ၢ်ဘၣ်သးထၢန့ၢ်ဒီးထၢဒီး. ဒီးဖဲန့ၣ်ဘျီဒီးအမါန့ၣ်ထၢလီၤဝဲဒၣ်လၢာ်န့ၣ် တုၤလၢပှဲၤလီၤဝဲဒၣ် 12 ဖျၢၣ်နၤနီၤ. တုၤလၢပှဲၤလီၤ 12 ဖျၢၣ်လီၤန့ၣ် အဝဲဖၢလီၤဝဲဒၣ်လၢအဆ့ကၤထၢၣ်ပူၤ, ဒီးထၢလီၤဝဲဒၣ်လၢာ် 12 ဖျၢၣ် ဖၢလီၤဝဲဒၣ်အဆ့ကၤထၢၣ်ပူၤဝံၤလီၤဒီး အဝၤန့ၣ်စံး ဒီးယမါ, ဒီးထၢလၢာ် 12 ဖျၢၣ်ညါ ဒီးအမါခီဒုးဒီးတဲန့ၢ်အီၤ ဒီးသ့ၣ်ညါဝဲ ဖဲမုၢ်ကနတဲဝဲကွၢ်လၢကထၢဒီး ပထၢဝံၤလံဒီး ပက့ၤပာ်လီၤလၢထံကျါပူၤ ဘူၣ်လၢၤဝဲလဲၣ်. အဝၤဒုးတဲန့ၢ်အီၤက့ၤဧါ. ဒီးဖဲန့ၣ်ဘျီဒီး ဒီမါဝၤခံဂၤန့ၣ် ပိာ်အီၣ်သးခံဘျီန့ၣ်ဒီး က့ၤကၠီၤဝဲဒၣ်လၢာ် 12 ဖျၢၣ်န့ၣ်, က့ၤကၠီၤဝဲဒၣ်လၢာ် 12 ဖျၢၣ်ဘျီဒုးန့ၣ်ဒီး က့ၤတုၤလၢဟံၣ်ဘျီန့ၣ်နီၤ ဘိၣ်လီၤဝဲဒၣ်လၢတၢ်ကံးညာ်ကိးဘျီဒီး ပာ်ဝဲဒၣ်လၢအသုသ့ၣ်လီၢ်မံကပၤန့ၣ် ဃဲလၢာ်ဖိ 12 ဖျၢၣ်န့ၣ်. ဒီးဖဲန့ၣ်ဘျီဒီးသုသ့ၣ် တုၤလၢ က့ၤပာ်ဝဲဒၣ်လၢာ် 12 ဖျၢၣ်လၢအလီၢ်မံဃၢၤကပၤဝံၤလီၤဒုးန့ၣ်န့ၣ်, ဒီးစးထီၣ်ဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် အိၣ်ဝဲဒၣ်တယံာ်တမီၢ်လီၤဒီး အမါတဂၤန့ၣ် ဒၢလီၤဝဲဒၣ်တဒၢနၤနီၤ. အမါတဂၤန့ၣ် ဒၢလီၤဝဲဒၣ်တဒၢန့ၣ်န့ၣ်နီၤ ဖဲန့ၣ်န့ၣ် ဒၢတဖျၢၣ်န့ၣ် တပရံတဖျၢၣ်ဘၣ်နၤဧၢနီၤ. ဒၢတဖျၢၣ်န့ၣ် တပရံတဖျၢၣ်ဘၣ်လီၤဒီး အဝၤန့ၣ်ကွၢ်ဝဲဒၣ်အမါဒၢတဖျၢၣ်ဝ့ၢ်ယမါ, ဒီးဒၢတဖျၢၣ်အံၤန့ၣ် ဒၢဖးဒိၣ်တဖျၢၣ်ညါမ့ၢ်ဒၣ်အံၤ, မ့ၢ်ဒၢတဖျၢၣ်အံၤ မ့ၢ်ဒၢဂ့ၤဒၢဝါဒံးယၤ. ဒီးအမါခီဒုးဒီး တဲဘၣ်န့ၢ်အဝၤန့ၣ် ဒီးပသ့ၣ်ညါဝဲ ဖုဖးဒိၣ်တဲဝဲလၢပမ့ၢ်ဟဲက့ၤန့ၣ် ပကဒၢထီၣ်ဒီး ပမ့ၢ်ဒၢထီၣ်န့ၣ်ဒီး ပကဒၢထီၣ်လၢဒၢဂ့ၤဒၢဝါလီၤသၢ ဖုဖးဒိၣ်ဒွးန့ၢ်ပှၤဝံၤလံ ဖုဖးဒိၣ်တဲဘၣ်ပှၤလၢ ဟဲက့ၤထၢလၢာ် 12 ဖျၢၣ်မ့ၢ်ဝံၤန့ၣ်ဒီး ပကဒၢထီၣ်ဒီး ပှၢ်ဖဲန့ၣ်ဘျီဒုးန့ၣ်ဒီး အမါတဂၤန့ၣ်ဒၢထီၣ်နၤ. ဒီးအမါတဂၤန့ၣ်ဒၢထီၣ်ဝဲဒၣ်ဟၢဖၢတဖျၢၣ်န့ၣ်ဒုး ဖးဒိၣ်တဖျၢၣ်နၤ တပရံသးနၤတဖျၢၣ်ဘၣ်နၤ. ဒီးတုၤလၢအမါန့ၣ်ဒၢထီၣ်ဝဲဒၣ်ဒၢဖးဒိၣ်တဖျၢၣ်တုၤလၢမုၢ်နံၤမုၢ်သီတၢ်ဆၢကတီၢ်ဘၣ်လံဧါ ဖဲန့ၣ်ဘျီဒီး အမါတဂၤန့ၣ် အိၣ်ဖျဲၣ်လီၤပာ်သ့ဝဲဒၣ်အဖိန့ၣ်နီၤ. ဖိသၣ်န့ၣ် 12 ဂၤနၤ. ပူၤဖဲန့ၣ်ဘျီဒီး ဖိသၣ် 12 ဂၤန့ၣ် အပိာ်မုၣ် 12 ဂၤဒဲးပြးယဲလီၤနၤဧၢနီၤ. ဒီးဖဲန့ၣ်ဘျီဒုးန့ၣ်ဒီး ပကတဲ တုၤလၢအိၣ်ဖျဲၣ်လီၤဝဲဒၣ်အဖိ 12 ဂၤဘျီန့ၣ် အဝၤတဂၤန့ၣ် ဖုးဘၣ်မၤမၠးသး, အဝၤတဂၤဖုးဘၣ်သးဘျီဒီး အဝၤန့ၣ်တဲဘၣ်န့ၢ်အမါန့ၣ်, ယမါဧၢ, နအိၣ်ဖျဲၣ်လီၤပသ့နဖိခါ 12 ဂၤညါဒီး မ့ၢ်အကဲလိာ်သးဒ်လဲၣ်နီၤ. ဒီးအမါဃီဒီးတဲဘၣ်န့ၢ်အဝၤန့ၣ်ဒီး ပသ့ၣ်ညါ အိၣ်ဖျဲၣ်လီၤပသ့ဖိ 12 ဂၤညါဒီး တၢ်မ့ၢ်အကဲထီၣ်ဂံၢ်သးဒ်လဲၣ်နၤ. ဖဲန့ၣ်ဘျီဒီး အဝၤတဂၤန့ၣ်ခီဒုးန့ၣ် သူၣ်တလိၣ်သးတလိၣ် သူၣ်ကိၢ်သးဂီၤတၢ်ဘျီန့ၣ် အဝဲတဲဘၣ်န့ၢ်အမါန့ၣ်, ယမါဧၢ, တၢ်ဝဲဒုးဘၣ်ဒီးကဘၣ်လဲၤစးပၠးဘၣ်ဖုဖးဒိၣ် ကဘၣ်လဲၤစးလီၤတံၢ်က့ၤတထံၣ်နၤ, မ့ၢ်တၢ်ဝဲမ့ၢ်မ့ၢ်ဒ်ဖိဒံဖိသၣ်ဖိဂ့ၤဖိဝါဒံးက့ဧါ. နအိၣ်ဖျဲၣ်လီၤတၢ်ခါဖိသၣ်ဖိပိာ်မုၣ်ဖိ 12 ဂၤအံၤဒုး ယတထံၣ်ဘၣ်နီၢ်ခဲနီၢ်ခီၣ်ဘၣ် ပှၤအိၣ်ဖျဲၣ်လီၤဝဲဖိယါ. အမါဃီဒီးတဲဘၣ်န့ၢ်ဝၤန့ၣ် နလဲၤစးပၠးဘၣ်ဖုဖးဒိၣ်တထံၣ်, မ့ၢ်မ့ၢ်ဒ်တၢ်ဂ့ၤတၢ်ဝါယါ. ဒီးဖဲန့ၣ်ဘျီဒီးအဝၤတဂၤန့ၣ် လဲၤဝဲဒၣ်လၢဖုဖးဒိၣ်အအိၣ်န့ၣ်, ဒီးအဝဲလဲၤဝဲဒၣ်လၢဖုဖးဒိၣ်တဂၤန့ၣ်အအိၣ်ဘျီဒုးန့ၣ်ဒီး တၢ်တဝီညါန့ၣ်န့ၣ်နီၤ အဝဲလဲၤစးဝဲဒၣ်ဖုဖးဒိၣ်တဂၤန့ၣ်, ဝ့ၢ်ဖုဖးဒိၣ်, ပှၤယဘၣ်သးဟဲစးနၤတၢ်တမံၤနၤ. ဒီးဖုတဂၤန့ၣ်ခီဒီးတဲဘၣ်န့ၢ်ဝဲဒၣ်အီၤန့ၣ်, ဒီးတၢ်လံၤခွါနဘၣ်သးဟဲစးဒီးတၢ်မနုၤလဲၣ်ဒီး နစးလၢ နစးဖုန့ၣ်လီၤ တၢ်ကီတၢ်ခဲတအိၣ်ဘၣ်. ဖဲန့ၣ်ဘျီဒီးအဝဲစးဝဲဒၣ်ဖုန့ၣ်, ဝ့ၢ်ဖု, အံၤယဘၣ်သးသံကွၢ်နၤ, ယမါတဂၤအံၤန့ၣ် အဝဲဒၢထီၣ်ဝဲဒၣ်အဒၢတဒၢန့ၣ် တပြံသးနၤတဒၢဘၣ်. တုၤလၢအဝဲဟဲအိၣ်ဖျဲၣ်လီၤဝဲဒၣ်အဖိန့ၣ်ဘျီ အိၣ်ဖျဲၣ်လီၤပသ့အဖိပိာ်မုၣ် 12 ဂၤညါ, တၢ်အံၤမ့မ့ၢ်ဒ်တၢ်ဂ့ၤတၢ်ဝါဒံးက့ဧါဖု. ဒီးအဖုဖးဒိၣ်အီၤဒီးတဲဘၣ်န့ၢ်အီၤန့ၣ်, အဲ တၢ်လံၤခွါ, တမ့ၢ်ဒီးတၢ်ဂ့ၤတၢ်ဝါဒီးဒ်လဲၣ်. မ့ၢ်ကဲန့ၣ်န့ၣ် လၢနသုဟဲလၢဖုအိၣ်ဝံၤ နသုက့ၤလၢကျဲန့ၣ် ဖုမၢသုက့ၤထၢလၢၢ်မ့ၢ်ဧါ. ဖုမၢနမါက့ၤထၢလၢၢ်န့ၣ် နမါက့ၤထၢဝဲဖျၢၣ်လဲၣ် နတဲပၠးဘၣ်ဖုဒံးဒံး. ဒီးအဝဲတဲဘၣ်န့ၢ်ဖုတဂၤန့ၣ်, ဒီးဖုယမါက့ၤန့ၣ်ဒီး ယမါက့ၤထၢဝဲဒၣ်လၢၢ်န့ၣ် 12 ဖျၢၣ်ဖု. အဝဲက့ၤထၢဝဲ 12 ဖျၢၣ်မး, မ့ၢ်တၢ်န့ၣ်လိၣ်ကမၣ်သးဒ်လဲၣ်. အီ တၢ်လံၤခွါ, နမါက့ၤထၢလၢၢ် 12 ဖျၢၣ်ဒီး နမါအိၣ်ဖျဲၣ်ဝဲဖိ 12 ဂၤန့ၣ်, နမါမ့ၢ်က့ၤထၢတဖျၢၣ်ဒီး နမါကန့ၢ်ဝဲဖိတဂၤ, နမါမ့ၢ်က့ၤထၢခံဖျၢၣ်ဒီး နမါကန့ၢ်ဝဲဖိခံဂၤ, အခဲအံၤန့ၣ် နမါက့ၤထၢ 12 ဖျၢၣ်ဒီး နမါန့ၢ်ဝဲဖိ 12 ဂၤသု. ကဲ နဖိန့ၣ်ပိာ်မုၣ်မ့ၢ်ပိာ်ခွါလဲၣ် နတဲပၠးဘၣ်ဖုဒံးဒံး. ဒီးအဝဲဟီဒုဒီးတဲဘၣ်န့ၢ်ဝဲဒၣ်ဖုန့ၣ်, ဖုဧၢ, ယမါက့ၤထၢလၢၢ်န့ၣ် 12 ဖျၢၣ်, နာ်သက့အီၤန့ၣ် အိၣ်ဖျဲၣ်လီၤအဖိန့ၣ်လၢ ပိာ်မုၣ် 12 ဂၤလီၤဖု. အၢ ဖုတဲ, တၢ်ဂ့ၢ်ကီတအိၣ်ဘၣ်, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. တၢ်အဝဲန့ၣ်န့ၣ် တၢ်ဂ့ၤတၢ်ဝါလီၤ. နဖိမုၣ်ဖိလၢနဒိးန့ၢ်ဘၣ် 12 ဂၤန့ၣ် မ့ၢ်တၢ်ဂ့ၤတၢ်ဝါလီၤ. လၢကၠိဆၢကတီၢ်ခဲ ပှၤအိၣ်ဖျဲၣ်လီၤဖိ 12 ဂၤန့ၣ် တထံၣ်ဘၣ်နီၢ်ခဲနီၢ်ခီၣ်ဘၣ်. အဃိသတးန့ၣ်န့ၣ် နန့ၢ်ဘၣ်နဖိပိာ်မုၣ်ဖိ 12 ဂၤန့ၣ် နဘၣ်တဲလၢတၢ်ဆိၣ်ဂ့ၤဃီ. နဖိမုၣ်ဖိခံဂၤန့ၣ် တမ့ၢ်ပှၤအၢပှၤသီဘၣ်, မ့ၢ်ဒၣ်ပှၤခူပှၤကညီ မ့ၢ်တၢ်ဂ့ၤတၢ်ဝါလီၤ. တမ့ၢ်တၢ်ဝံတၢ်နါဘၣ်. ပာ်သးဂၢၢ်ဂၢၢ်ဖုလံၤခွါ, ပာ်သးဂၢၢ်ဂၢၢ်က့ၤအိၣ်ဒီးနဖိဂ့ၤဂ့ၤ, က့ၤကွၢ်ထွဲနဖိဂ့ၤဂ့ၤ. ဖဲန့ၣ်ဘျီဒီးတုၤလၢဖုဖးဒိၣ်တဂၤန့ၣ် တဲဘၣ်အကၢ်န့ၣ်ဝံၤလီၤဒီး အဝဲသးမုာ်လီၤက့ၤတစဲး. ဒီးဖဲန့ၣ်ဘျီဒီး အဝဲတဲဘၣ်န့ၢ်ဖုဖးဒိၣ်န့ၣ်, ဖုဖးဒိၣ်, မ့မ့ၢ်ကၢ်န့ၣ်ခီဒုန့ၣ်ဒီး ယကက့ၤလီၤနီၤ, နတဲယၤကၢ်ဒီးယသးမုာ်ထီၣ်က့ၤတစဲး, ယကက့ၤကွၢ်က့ၤယဖိလီၤ. ဖုအီၤဒုတဲန့ၢ်အီၤ က့ၤအီၤ က့ၤအီၤ, က့ၤကွၢ်က့ၤနဒံၣ်နဖိနီၤ. ဒီးဖဲန့ၣ်ဘျီဒီးအဝဲက့ၤနီၤ, တုၤလၢအဝဲက့ၤတုၤလၢအဟံၣ်အဃီဘျီဒီး အဝဲက့ၤကွၢ်ဝဲဒၣ်အမါန့ၣ်, မါဧၢ, ယလဲၤကးဖုဖးဒိၣ်ဝံၤလံ. ဖုဖးဒိၣ်တဲဘၣ်ယၤလၢပဖိအပိာ်မုၣ်ဖိ 12 ဂၤန့ၣ် တဘၣ်လိၣ်ဘၣ်ယိၣ်တၢ်နီတမံၤဘၣ်, မ့ၢ်ဖိလၢအဂ့ၤလီၤ. လိၣ်လၢပကဘၣ်ကွၢ်ထွဲအီၤဂ့ၤဂ့ၤအီၤ. အီ မ့ၢ်ဧါ, အဝဲတဲဘၣ်န့ၢ်အဝၤန့ၣ်, မ့မ့ၢ်ကၢ်န့ၣ်ဒုဒီးဂ့ၤဝဲယၤ ယဝၤ. ကဲ ခဲဒုးပဖိဒုအိၣ်ဖျဲၣ်လီၤ 12 ဂၤဝံၤလံ, အိၣ်က့ၤလၢပကဘၣ်ကွၢ် ပကဘၣ်ဒုးအီၣ်နုၢ် ပကဘၣ်ကွၢ်လုၢ်ဒိၣ်လီၢ်လီၤနီၤ. ဒီးဖဲန့ၣ်ဘျီဒီးပှၤဒီးမါဝၤခံဂၤန့ၣ် တုၤလၢန့ၢ်ဘၣ်ဝဲဒၣ်ဖိ 12 ဂၤလီၤဘျီတၢ်, ဖိ 12 ဂၤဘၣ်ကွၢ်ထွဲအီၤတမ့ၢ်တၢ်ညီဘၣ်နီၤ. ဒီးတုၤလၢအဝဲသ့ၣ်ကွၢ်ဝဲဒၣ်ဖိသၣ်ပိာ်မုၣ်ဖိ 12 ဂၤန့ၣ် ကွၢ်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 ဝဲဒၣ်ဒီးတၢ်ဆၢကတီၢ်ယံာ်ထီၣ်ဒီးဒ်ဃ့းထီၣ်လၢအဝဲသ့ၣ်ဂီၢ်နၤနီၤ. ဒီးဖိသၣ်ဖိ 12 ဂၤဒီးကကွၢ်ထွဲဝဲဒၣ်ဒီးတၢ်အံၤတမ့ၢ်တၢ်ညီက့ဘၣ်နီၤ, လၢန့ၣ်တဂၤမ့ၢ်ဟီၣ် လၢန့ၣ်ဟီၣ်ကိး မ့ၢ်လၢတဂၤဃ့အီၣ်နုၢ်ဂၤဃ့အီၣ်တၢ် အၢ အမိၢ်ဒီးအဝၤန့ၣ် ပကတဲအမိၢ်ဒီးအပၢ်န့ၣ်မၤဝဲဒၣ်တနၢၤလၢၤဘၣ်နၤနီၤ. တုၤလၢသုသ့ၣ်မၤဝဲဒၣ်တနၢၤလၢၤဘၣ်ဘျီဒုဒီး ဖဲန့ၣ်န့ၣ် ကွၢ်ဝဲဒၣ်တၢ်ဆၢကတီၢ်ထီၣ်ဘးလၢ 3 နံၣ် 4 နံၣ် 5 နံၣ်ဘျီဒီး အဝၤဒီးအမါန့ၣ် ကဲလီၤတၢ်တဲအါလံနၤနီၤ. ကဲပှၤထူးပှၤတီၤနာ်က့သ့ၣ်န့ၣ် လုၢ်ဝဲဒၣ်ဖိ 12 ဂၤန့ၣ် နာ်က့သ့ၣ်န့ၣ် တနၢၤလၢၤဘၣ်နၤ. ပှၤဒုးအီၣ်ဝဲဒၣ်မ့ၤဒီးတနၢၤ, ပှၤဒုးအီၣ်ဝဲဒၣ်တၢ်မနုၤမတၤဒီးမၤက့ၤဝဲဒၣ် ပကတဲယံာ်ထီၣ်ယံာ်ထီၣ်ဘျီဒုန့ၣ်ဒီး ဆါက့ၤကျီၢ် ဆါက့ၤပနၢ် ဆါက့ၤကသ့ၣ်ကဆီ, ဒီးတုၤလၢ တၢ်ဆၢကတီၢ်တုၤလၢထီၣ်ဘး 6 နံၣ် 7 နံၣ်ဘျီဒုန့ၣ်န့ၣ်နီၤ ပှၤဒီမါဝၤခံဂၤန့ၣ် တဲအါလိာ်သးတၢ်လၢဖိ 12 ဂၤန့ၣ်အဃိနၤဧၢနီၤ. ဒီးအဝၤတဂၤန့ၣ် တဲဘၣ်န့ၢ်ဝဲဒၣ်အမါန့ၣ်, တၢ်တဘၣ်ဘၣ်န့ၣ်နၤလီၤ. နဟဲက့ၤထၢပသ့ၣ်လၢၢ်န့ၣ် 12 ဖျၢၣ်ညါဒီး နန့ၢ်ဝဲဖိ 12 ဂၤန့ၣ် ဖုဖးဒိၣ်တဲဝဲဒၣ် နမ့ၢ်ဟဲက့ၤထၢလၢၢ်တဖျၢၣ်န့ၣ် န့ၢ်ဖိတဂၤလီၤ. နမ့ၢ်ဟဲက့ၤထၢလၢၢ်ခံဖျၢၣ်ဒီးန့ၢ်ဖိခံဂၤလီၤ. နဲဒၣ်နဟဲက့ၤထၢပသ့ၣ်လၢၢ် 12 ဖျၢၣ်ညါဘျီဒုဒီး နန့ၢ်ဝဲဖိ 12 ဂၤညါနီၤ. ပှၤဒီးဖဲန့ၣ်ဘျီဒီး မ့မ့ၢ်လၢအမါတဂၤန့ၣ်ခီဒီးတဲဘၣ်န့ၢ်ဝၤန့ၣ်, ဒီးပသ့ၣ်ညါဧါ, ပတသ့ၣ်ညါဒီး ယကးမုာ်နၤ ဘၣ်ထၢပှဲၤဖျၢၣ်လဲၣ် နတဲမုာ်ယၤကွၢ်လၢကထၢ ပမ့ၢ်သ့ၣ်ညါဆိလၢပထၢလၢၢ် 12 ဖျၢၣ် ပကန့ၢ်ဖိ 12 ဂၤဒီး ပကထၢ 12 ဖျၢၣ်ဝဲလဲၣ်, ပကထၢဝဲဖဲခံဖျၢၣ်သၢဖျၢၣ်လီၤသု. ပှၤမ့ၢ်တၢ်တဝီညါန့ၣ်ဒီး အမါဒီးတဲတမျိုး အဝၤဒီးတဲတမျိုးလၢလီၢ်ခံကတၢၢ်ဘျီန့ၣ်, ပှၤဒီမါဝၤခံဂၤန့ၣ် တဲအါလိာ်သးတၢ်ဘျီဒီး အမါန့ၣ်တဲဘၣ်န့ၢ်အဝၤန့ၣ်, အၢ နမ့ၢ်တဲအါလိာ်သးတၢ်ဒီးယၤလၢဖိ 12 ဂၤအဃိန့ၣ်န့ၣ်, တဘၣ်လိၣ်လီၤကီဖိ 12 ဂၤလၢၤတဂ့ၤ, လဲၤလီသံက့ၤအီၤလၢပှၢ်ဖးဒိၣ်ဖးယီၤပူၤန့ၣ်. ဒီးအဝၤနာ်က့သ့ၣ်ဒီး တဲဘၣ်န့ၢ်အမါန့ၣ်, အၢ ယၤနာ်က့သ့ၣ်တလီၤကီလၢၤဘၣ်, ယမၤတကဲလၢၤဘၣ်, ပဖိ 12 ဂၤ ပတလီၤကီနီတဂၤလၢၤဘၣ်, ပကလဲၤလီသံက့ၤအီၤလၢပှၢ်ဖးဒိၣ်ပူၤလီၤ. ဒီးဖိသၣ်ဖိ 6 နံၣ် 7 နံၣ်ဟီဒုဒီး တၢ်တမ့ၢ်လၢကျၢၤတၢ်မူးမူးနီၢ်နီၢ်ဒံးက့နီၤ, အမိၢ်ပၢ်ကလဲၤလီသံအီၤလၢပှၢ်ဖးဒိၣ်ပူၤဒုကျၢၤဝဲလဲၣ်နီၤ. ဒီးဖဲန့ၣ်ဘျီဒီးဘၣ်တနံၤတခီန့ၣ် ပှၤဒီမါဝၤခံဂၤန့ၣ်တဲလီၤသး ကဲ, အဝဲဒုးပကဘၣ်လဲၤလီသံက့ၤပဖိမုၣ် 12 ဂၤလၢပှၢ်ဖးဒိၣ်ပူၤလီၤ. မၤတကဲလၢၤဘၣ်, ကွၢ်လုၢ်ဒိၣ်လီၢ်တကဲလၢၤဘၣ်, မၤတနၢလၢၤဘၣ်, ကွၢ်တၢ်အီၣ် ဒုးအီၣ်တၢ်အီၣ်တနၢလၢၤဘၣ်. လၢပဖိမုၣ်ဖိ 12 ဂၤအဃိန့ၣ် ပတၢ်ထူးတၢ်တီၤ ပတၢ်လီၢ်တၢ်ကျဲ ဘၣ်ဆါက့ၤဒီဒူၣ်ဒီထၢလံ. အဃိန့ၣ်ဒီး ခဲမုၢ်ဆ့ၣ်တနံၤဒုး ပကလဲၤလီသံက့ၤပဖိမုၣ် 12 ဂၤလၢပှၢ်ဖးဒိၣ်ပူၤလီၤနီၤ. ဒီးဖဲန့ၣ်ဘျီဒီး ပှၤဒီမါဝၤခံဂၤန့ၣ် ကိးထီၣ်လိာ်သးဘျီဒီး တဲဘၣ်န့ၢ်ဝဲဒၣ်အဖိမုၣ်ဖိ 12 ဂၤန့ၣ်, ဖိမုၣ်ဖိဧၢ, ခဲမုၢ်ဆ့ၣ်န့ၣ် မိၢ်မိၢ်ပၢ်ပၢ်ကလဲၤဟးလိာ်ကွဲယုာ်နသုလၢပှၢ်ဖးဒိၣ်ပူၤ, ပကလဲၤဟးကသုၣ်ဟးကသီလၢပှၢ်ဖးဒိၣ်ပူၤ, ဒီးနသုမ့ၢ်လဲၤဟးလိာ်ကွဲကသုၣ်လၢပှၢ်ဖးဒိၣ်ဖးယီၤပူၤန့ၣ် နသုကထံၣ်ဘၣ်တၢ်လီၢ်တၢ်ကျဲကစၢၢ်ကလိ ဒီးထိၣ်ဖိလံၣ်ဖိလၢအမုာ်လၢအဒိၣ်တၢ်လီၤအဲၣ်လီၤကွံဃံလၤလီၤ. ဖဲန့ၣ်ဘျီဒီးတုၤလၢပှၤဒီပုၢ်ဝဲၢ်ပိာ်မုၣ်ဖိ 12 ဂၤန့ၣ် အမိၢ်ပၢ်တဲဘၣ်သုသ့ၣ်ကၢ်န့ၣ်ဝံၤလီၤဒီး သုသ့ၣ်နာ်က့ဒ်တမၤယံာ်မၤနီၢ်သးက့ဘၣ်နီၤ, ဒွးဝဲဒၣ်လၢမိၢ်ပၢ်မ့ၢ်ကိးတလဲၤလီၤ. ဒီးတုၤလၢမုၢ်ဆ့ၣ်ထီၣ်တနံၤတၢ်ဆၢကတီၢ်ဘၣ်ဘျီဒုန့ၣ်န့ၣ် ပှၤဒီမါဝၤခံဂၤန့ၣ် ကိးလီၤဝဲဒၣ်ဒီးအဖိမုၣ်ဖိ 12 ဂၤန့ၣ် လဲၤဝဲဒၣ်လၢပှၢ်ဖးဒိၣ်ပူၤ, ဒီးမ့မ့ၢ်လၢဖိသၣ်ပိာ်မုၣ်ဖိ 12 ဂၤဒုတကျၢၤတၢ်နီတမံၤဘၣ်နီၤ, လဲၤဝဲဒၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီလီၤ ပီးလီၤအမိၢ်အပၢ်ခံန့ၣ် ဒီးလၢပှၤဒီမါဝၤခံဂၤန့ၣ် လဲၤဝဲဒၣ်လၢပှၢ်ဖးဒိၣ်ပူၤ လဲၤကိးဝဲဒၣ်ဒီးအဖိမုၣ်ဖိ 12 ဂၤလၢပှၢ်ဖးဒိၣ်ဘျီန့ၣ်န့ၣ်, လဲၤတုၤဝဲဒၣ်လၢပှၢ်ဖးဒိၣ်ပှၢ်ဖးယီၤအခၢၣ်သးန့ၣ်, ဒီးသုသ့ၣ်လဲၤတုၤဝဲဒၣ်လၢပှၢ်ဖးဒိၣ်ပှၢ်ဖးယီၤအခၢၣ်သးဘျီန့ၣ်ဒီး ပှၤဒီမါဝၤခံဂၤန့ၣ် တဲဘၣ်န့ၢ်ဝဲဒၣ်အဖိမုၣ်ဖိ 12 ဂၤန့ၣ်, ဖိမုၣ်ဖိဧၢ, အိၣ်ခိးမိၢ်မိၢ်ပၢ်ပၢ်ဖဲအံၤနီၤ, မိၢ်မိၢ်ပၢ်ပၢ်ကလဲၤဃုန့ၢ်သုတၢ်အီၣ်လၢဝၢ်ဘးခီတမံၤ, အိၣ်ခိးမိၢ်မိၢ်ပၢ်ပၢ်ဖဲ, မိၢ်မိၢ်ပၢ်ပၢ်ကလဲၤဒုးန့ၢ်သုသ့ၣ်သၣ်နီၤ. ဒီးဖိသၣ်ဖိ 12 ဂၤဒီး တၢ်တကျၢၤတၢ်နီတမံၤနီၤ, အမိၢ်ပၢ်မၢအိၣ်ခိးဒီးအိၣ်ခိးလီၤ. ဒီးတုၤလၢအမိၢ်ပၢ်မၢအိၣ်ခိးလၢပှၢ်ဖးဒိၣ်ဖးယီၤပူၤလီၤဒီး အသုသ့ၣ်အိၣ်ခိးဘျီဒုန့ၣ်န့ၣ်နီၤ, အမိၢ်ပၢ်ခံဂၤန့ၣ်က့ၤလီၤနီၤ. ဒီးပကတဲပှၤဒီမါဝၤခံဂၤန့ၣ် က့ၤဘျီဒုန့ၣ်န့ၣ် က့ၤက့ၤက့ၤဘျီဒီး က့ၤစံၣ်ဝဲဒၣ်လၢဒူပူၤသဝီပူၤ တဟဲက့ၤပိာ်ကၠိက့ၤအဖိမုၣ်ဖိ 12 ဂၤန့ၣ်လီၤ. ဒီးမ့မ့ၢ်လၢဖိသၣ်မုၣ်ဖိ 12 ဂၤ ဒီပုၢ်ဝဲၢ် 12 ဂၤန့ၣ်န့ၣ်နီၤ, အိၣ်ခိးဝဲဒၣ်အမိၢ်အပၢ်လၢပှၢ်ဖးဒိၣ်ပူၤလီၤဒီး အိၣ်ခိးအိၣ်ခိးအိၣ်ခိးတုၤလၢမုၢ်ဘၣ်တဘ့ၣ်လီၤန့ၣ် တထံၣ်ဝဲဒၣ်အမိၢ်ပၢ်ခံဂၤန့ၣ် ဟဲက့ၤပိာ်ကၠိက့ၤဝဲသ့ၣ်လၢၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး အသုသ့ၣ်အိၣ်ခိးဝဲဒၣ်တုၤလၢတၢ်ဆၢကတီၢ်ယံာ်ထီၣ် တထံၣ်အမိၢ်ပၢ်ဟဲက့ၤပိာ်ကၠိဝဲသ့ၣ်လၢၤဘၣ်ဘျီဒုန့ၣ်န့ၣ်နီၤ, ဖိသၣ်ဖိကလၤန့ၣ်န့ၣ်ဒီး ဟီၣ်ဒီးယၢၤလီၤန့ၣ်ဒီး အသုသ့ၣ်တဲလီၤသး, တၢ်ဒုးပမိၢ်ပပၢ်မ့ၢ်တဲပြဲၢ်အီသံလံဧါသု, ဘီၣ်သိၣ်အီသံလံကွၢ် တသ့ၣ်ညါလၢၤဘၣ်. အဝဲဒုးပကဘၣ်ဟးလူၤဃုက့ၤတၢ်လီၢ်တၢ်ကျဲလၢအဂၤလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖိသၣ်မုၣ်ဖိကလၤန့ၣ် အဝဲသ့ၣ်ပာ်လီၤသးလၢကက့ၤလီၤနီၤ. ကက့ၤက့ၤလၢဟံၣ်လၢဃီလီၤဒီး အဝဲသ့ၣ်ဟးဝဲဒၣ်လၢပှၢ်ဖးဒိၣ်ပူၤန့ၣ် ဟးလူၤဃုက့ၤကျဲနီၤ, ပိာ်သးခံ 12 ဂၤန့ၣ် အသုသ့ၣ်ဟး ဟး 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 ဟးဘျီဒုန့ၣ်န့ၣ်နီၤ, ဖဲန့ၣ်ဘျီဒုန့ၣ်ဒီး ဟး ဟး ဟးလၢပှၢ်ဖးဒိၣ်ဘျီဒီး လဲၤတိၢ်ဝဲဒၣ်လၢ ဒီးတကးမုၢ်ပှၢ်ခိးထြၣ်အဟံၣ်ဖိတဖျၢၣ်နီၤနီၤ. ဒီးအသုသ့ၣ်ဒီပုၢ်ဝဲၢ်ပိာ်မုၣ်ဖိ 12 ဂၤန့ၣ် လဲၤဝဲဒၣ်လၢပှၢ်ဖးဒိၣ်ပူၤ လဲၤထံၣ်ဝဲဒၣ်လၢ ဒီးတကးမုၢ်ပှၢ်ခိးထြၣ်အဟံၣ်ဖိတဖျၢၣ်န့ၣ်ဘျီဒုန့ၣ်ဒီး သုသ့ၣ်ဒီပုၢ်ဝဲၢ်ပိာ်မုၣ် 12 ဂၤန့ၣ် တဲလီၤသး, ဟံၣ်တဖျၢၣ်န့ၣ်ဒုး ပကဘၣ်လဲၤအိၣ်ဖဲန့ၣ်ဧါသု, ပဟးလၢတၢ်အံၤမုၢ်ဘၣ်မုၢ်ဟါလ့ပှၤလံဒီး ပတထံၣ်ဟံၣ်နီတဖျၢၣ်လၢၤ, ဘၣ်ဒီးဒုး ပဘၣ်လဲၤဃ့အိၣ်ဘှံးဆိဖဲပှၤဟံၣ်ဖျၢၣ်န့ၣ်နီတထံၣ်နီၤ. ဖဲန့ၣ်ဘျီဒီး ပှၤဒီပုၢ်ဝဲၢ်ပိာ်မုၣ် 12 ဂၤန့ၣ် လဲၤဝဲဒၣ်လၢဒီးတကးမုၢ်ပှၢ်ခိးထြၣ်ဟံၣ်ဘျီဒီး လဲၤကိးဝဲဒၣ်, ဝဲဟံၣ်ကစၢ်, ဝဲဟံၣ်ကစၢ်, ဟံၣ်ကစၢ်အိၣ်က့ၤအီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ဒီးတကးမုၢ်ပှၢ်ခိးထြၣ်န့ၣ်န့ၣ် ဘၣ်လၢတအိၣ်ဘၣ်နီၤ, အိၣ်လၢအဖိမုၣ်ဖိဆဲးရံတဂၤနီၤ. ဒီးအဖိမုၣ်ဖိဆဲးရံတဂၤန့ၣ် ခီဒီးအိၣ်လၢဟံၣ်ပူၤလီၤဒီး တုၤလၢနၢ်ဟူလီၤဝဲဒၣ် ပှၤပိာ်မုၣ်ဖိဟဲကိးဒၣ်ကလုၢ်သီၣ်လီၤဒီး ဝဲဟဲအိးလီၤပဲတြီလီၤကွၢ်ဝဲဒၣ်, ထံၣ်ဝဲဒၣ်လၢပှၤဒီပုၢ်ဝဲၢ်မုၣ် 12 ဂၤလီၤနီၤ. ဒီးဖဲန့ၣ်ဘျီဒီး ဆဲးရံန့ၣ် အဝဲစံးဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤန့ၣ်, ဒီးနသုကလဲၤဖဲလဲၣ်, နသုပိာ်မုၣ်ကလၤအံၤ, နသုဟးဖျိးကျဲခီဧါ. ဒီးဖဲန့ၣ်ဘျီဒီး ပှၤဒီပုၢ်ဝဲၢ်မုၣ်ဖိ 12 ဂၤန့ၣ် တဲဘၣ်န့ၢ်ဝဲဒၣ်ဆဲးရံန့ၣ်, ပဟးဖျိးကျဲလီၤ, ခဲကနံၣ်န့ၣ် ပတထံၣ်ကျဲလၢၤဘၣ်, မ့ၢ်ပကဘၣ်လဲၤဖဲလဲၣ်က့ၤဖဲလဲၣ် ပတသ့ၣ်ညါလၢၤဘၣ်. ဆဲးရံဟီဒီး အဝဲထံၣ်လီၤဝဲဒၣ်ပှၤပိာ်မုၣ်ဖိ 12 ဂၤလီၤဒီး အဝဲတဲန့ၢ်ဝဲဒၣ်ပှၤပိာ်မုၣ်ဖိ 12 ဂၤန့ၣ်, ဟဲအိၣ်လၢဟံၣ်အံၤန့ၣ်လီၤ, ဟဲအိၣ်ကဒုဆိဖဲ သုဟဲထီၣ်အိၣ်ဘှံးအိၣ်သါလၢဟံၣ်ပူၤအံၤ. ဒီးဖဲန့ၣ်ဘျီဒီး ပှၤဒီပုၢ်ဝဲၢ်မုၣ် 12 ဂၤန့ၣ် လဲၤထီၣ်ဝဲဒၣ်လၢ ဒီးတကးမုၢ်ပှၢ်ခိးထြၣ်ဟံၣ်ပူၤဃဲနီၤ, လဲၤထီၣ်အိၣ်ဘှံးအိၣ်သါ. ဒီးတုၤလၢအသုသ့ၣ်လဲၤထီၣ်အိၣ်ဘှံးအိၣ်သါဝဲ ဒီပုၢ်ဝဲၢ်ပိာ်မုၣ်ဖိ 12 ဂၤန့ၣ်ဘျီဒီး ဆဲးရံန့ၣ် အဝဲစံးဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤန့ၣ်, ဒီး ဒ့မုၣ်သ့ၣ် နသုဟဲ တၢ်အံၤနသုဟဲကလဲၣ်, နသုဟဲဒီးတၢ်မနုၤလီၤ, နသုဟဲညီလၢပှၢ်ဖးဒိၣ်အပူၤ. ဒီးဖဲန့ၣ်ဘျီဒုန့ၣ်ဒီး ပှၤဒီပုၢ်ဝဲၢ်မုၣ် 12 ဂၤန့ၣ် တဲဘၣ်န့ၢ်ဝဲဒၣ် Cherry န့ၣ်, နီၢ်ဧၢ, ပဟဲလၢပှၢ်ဖးဒိၣ်ပူၤန့ၣ် မ့ၢ်ပဟးဖျိးဒ်လဲၣ်တသ့ၣ်ညါလၢၤဘၣ်. ပမိၢ်ပပၢ်ဟဲယုာ်ပှၤ, ပမိၢ်ပပၢ်ဟဲယုာ်ပှၤဝံၤလီၤဒီး အမၢပအိၣ်ခိးလၢပှၢ်ဖးဒိၣ်ပူၤဒီး ပအိၣ်ခိးပှၢ်ဖးဒိၣ်ပူၤလီၤ ပမိၢ်ပပၢ်ခံဂၤတဟဲပိာ်ကၠိပှၤလၢၤ. အတဲပှၤလၢကလဲၤလူၤဃုဒိးအီၣ်ပှၤသ့ၣ်သူသ့ၣ်သၣ်ဒီးအလဲၤဒီးအလီၤမၢ်ပ့ၤဝဲဒၣ်ဒီး ပအိၣ်ခိးဝဲဒၣ်လၢပှၢ်ဖးဒိၣ်ပူၤ ပအိၣ်ခိးအိၣ်ခိးအိၣ်ခိးတုၤလၢမုၢ်ဘၣ်လါဘၣ် ပတထံၣ်ပမိၢ်ပပၢ်ဟဲက့ၤထီၣ်လၢၤဘၣ်လီၤဒီး အဝဲနာ်က့သ့ၣ်န့ၣ် ပဟးလူၤဃုက့ၤကျဲလၢမ့ၢ်ပကဘၣ်လဲၤဖဲလဲၣ်က့ၤဖဲလဲၣ် ပကွၢ်နီၣ်ကျဲတဘၣ်လၢၤက့ဘၣ်. ဒီးဖဲန့ၣ်ဘျီဒီး မ့မ့ၢ်လၢ Cherry ဟီန့ၣ် ဝဲတဲဘၣ်န့ၢ်ဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤန့ၣ်, တဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ ဒ့မုၣ်, နသုဟဲတုၤဖဲ နီၢ်အိၣ်တၢ်လီၢ်အံၤန့ၣ် နီၢ်ကကွၢ်ထွဲနသု, ခဲန့ၣ်န့ၣ် နီၢ်မိၢ်န့ၣ် လဲၤဃုဒုးအီၣ်မိၢ်တၢ်အီၣ်တၢ်အီ လဲၤဃုန့ၢ်နီၢ်တၢ်ဖံးတၢ်ညၣ်ဒီးသ့ၣ်သူသ့ၣ်သၣ်လၢပှၢ်ဖးဒိၣ်ဖးယီၤပူၤ, ယမိၢ်ဟဲက့ၤမ့ၢ်တုၤန့ၣ် ယကတဲပၠးဘၣ်ယမိၢ်လၢနသုကဟဲအိၣ်ဒီးယၤနီၤ, တဘၣ်လိၣ်ဘၣ်ယိၣ်တၢ်နီတမံၤလၢၤတဂ့ၤ. ဒီးပှၤဒီပုၢ်ဝဲၢ် 12 ဂၤန့ၣ်ဟီဒီးတဲဘၣ်န့ၢ်ဝဲဒၣ် Cherry န့ၣ်, နီၢ်မ့မ့ၢ်ကန့ၣ်ဒုးပသးခုဝဲနီၤ ပဟဲအိၣ်ဘၣ်ဒီးနၤ. ဒီးဖဲန့ၣ်ဘျီဒီး ပကတဲပှၤဒီပုၢ်ဝဲၢ်မုၣ် 12 ဂၤဒီး Cherry န့ၣ် သုသ့ၣ်အိၣ်ဝဲဒၣ်လၢဟံၣ်ပူၤတဲသကိးတၢ်အဖၢမုၢ်န့ၣ်ဘျီန့ၣ်န့ၣ်နီၤ, ဒီးတကးမုၣ်ပှၢ်န့ၣ် ဟဲက့ၤတုၤလံနၤဧၢနီၤ. ဒီးတကးမုၣ်ပှၢ်နာ်က့သ့ၣ်န့ၣ် အဝဲဟဲက့ၤဘျီဒုဒီး ကနၣ်ဝဲဒၣ် ပှၤကညီကလုၢ်သီၣ်နီၤ. အဝဲကနၣ်ဝဲဒၣ်ပှၤကညီကလုၢ်သီၣ်လီၤ အါ တၢ်အံၤဒုး ယဟဲက့ၤ ယမ့ၢ်တလိၣ်လီၤယသးလၢပှၤကညီဘၣ်ဒုး ပှၤကညီမုၢ်လၢ်ကပျံၤယၤနီၤ. အဃိသတးန့ၣ်ဒီး ယကဘၣ်လိၣ်လီၤက့ၤယသးလၢပှၤကညီလီၤ. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ် ခိးထြၣ်န့ၣ် အဝဲဟဲက့ၤဘူးကတုၤလီၤလၢဟံၣ်ဘျီဒီး အဝဲလိၣ်လီၤက့ၤသးလၢပှၤခူပှၤကညီနၤနီၤ. အဝဲလိၣ်လီၤက့ၤအသးလၢပှၤခူပှၤကညီလီၤဒီး အဝဲဟဲက့ၤလီၤန့ၣ် ပာ်ကလီၤသး အဝဲဟဲက့ၤမၤသီၣ်လီၤကလုၢ်, ဧၢ ဖိမုၣ်နီၤ, မိၢ်မိၢ်ဟဲက့ၤတုၤလံ, နအိၣ်ဒီးမတၤတဂၤလီၤ. ဒီးအဖိမုၣ် Cherry လီၤဒီး တုၤလၢနၢ်ဟူလီၤဝဲဒၣ်အမိၢ်ဒီးတကးမုၣ်ဟဲက့ၤကိးဒၣ်ကလုၢ်သီၣ်လီၤ, မိၢ်မိၢ်မိၢ် ယအိၣ်ဒီးယသကိး မိၢ်နဟဲက့ၤတုၤလံဧါနီၤ. အါ ဖဲန့ၣ်ဘျီန့ၣ်ဒီး ဒီးတကးမုၣ်ပှၢ်န့ၣ် အဝဲဟဲက့ၤထီၣ်ဝဲဒၣ်လၢဟံၣ်ပူၤလီၤန့ၣ် ကွၢ်ဝဲဒၣ် ထံၣ်ဝဲဒၣ်လၢဖိသၣ်မုၣ်ဖိအိၣ်ဖဲ 6 နံၣ် 7 နံၣ်အယွဲၢ် 12 ဂၤနၤ, ဟ့ၣ် ဒီးဖိမုၣ်နီၤ, ဒီးကၢ်လီၤနတၢ်အံၤ နသမူသကိးအိၣ်ညါဒီဒူၣ်ဒီထၢ, ပှၤတကလးဟဲတုၤလဲၤတုၤက့ၤတုၤညီဖဲလဲၣ် နတၢ်နလဲၤတိၢ်န့ၢ်ဖဲလဲၣ်. ဒီးအဖိမုၣ် Cherry ဟီဒီးတဲဘၣ်န့ၢ်ဝဲဒၣ်အမိၢ်ဒီးတကးမုၣ်ပှၢ် ခိးထြၣ်န့ၣ်, မိၢ်ဧၢ, ဒီးယသကိးမုၣ်ကလးမ့ၢ်ယလဲၤန့ၢ်န့ၢ်အီၤဖဲလဲၣ်ဒုး တသ့ၣ်ညါလၢၤဘၣ်အံၤမိၢ်, ဒီးယအိၣ်အိၣ်အိၣ်လၢဟံၣ်တၢ်တနံၤညါဒီး အဝဲသ့ၣ်ဟဲပၢၢ်လီၤ, ဟဲလၢဟံၣ်လီၤဒီးအသုသ့ၣ်ဟဲကိးဒၣ်မး, အဝဲသ့ၣ်န့ၣ် ဟဲလၢပှၢ်ဖးဒိၣ်ပူၤဒီးအမိၢ်ဒီးအပၢ်, အမိၢ်အပၢ်န့ၣ်လီၤမၢ်လီၤဒုးဒီး အမိၢ်အပၢ်န့ၣ်လဲၤတုၤက့ၤတုၤဖဲလဲၣ် အသုသ့ၣ်တထံၣ်လၢၤဘၣ်, အဝဲသ့ၣ်ကက့ၤနာ်က့သ့ၣ်ဒီးက့ၤတဘၣ်လၢၤဘၣ်. အဃိသတးန့ၣ်ဒီး အဝဲသ့ၣ်ဟဲတုၤလၢဟံၣ်ဘျီန့ၣ်န့ၣ် ဟဲတဲဘၣ်ယၤလၢအသုသ့ၣ်ကမံအိၣ်ဘှံးဖဲအံၤနီၤ. အါ တၢ်တဝီညါန့ၣ်ဒုး ဒီးတကးမုၣ်ပှၢ်ခိးထြၣ်ဒုး အဝဲသးခုဒိၣ်လီၤဒီးယၤနီၤ, န့ၢ်ဘၣ်အါလီၤဒီးဖိမုၣ်ဖိ 12 ဂၤဒီး, ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် အဝဲတဲဘၣ်န့ၢ်ဝဲဒၣ်ပှၤဖိသၣ်မုၣ်ဖိ 12 ဂၤန့ၣ်, အါ ဖိမုၣ်ဖိ, သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, နသုဟဲတုၤလၢဟံၣ်ဖိဝဲန့ၣ် သုဘၣ်ဆိၣ်ဂ့ၤခီ, နဟဲအိၣ်ဒီးမုၢ်ဂၤလံန့ၣ် မုၢ်ဂၤကကိးဖိဂ့ၤနသု, မုၢ်ဂၤကကွၢ်ထွဲနသု, မုၢ်ဂၤကဒုးအီၣ်ဒုးအီနသုတၢ်အီၣ်တၢ်အီလၢလၢပှဲၤပှဲၤလီၤ. သုဘၣ်သးအီၣ်သ့ၣ်သူသ့ၣ်သၣ်, သုဘၣ်သးအီၣ်တၢ်ဖံးတၢ်ညၣ်လၢအမံၤဧါ, မိၢ်မိၢ်ကမၤန့ၢ်နသုခဲလၢာ်လီၤ. သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤနီၤ. အါ ဒီးပှၤဖိသၣ်မုၣ်ဖိ 12 ဂၤန့ၣ်ခီဒီး တုၤလၢနၢ်ဟူလီၤဝဲဒၣ်ဒီးတကးမုၣ်ပှၢ်အတၢ်ကတိၤယါန့ၣ်ဘျီဒီး အဝဲသ့ၣ်သူၣ်ခုသးခုနၤနီၤ. အဝဲသ့ၣ်သူၣ်ခုသးခုလီၤဒီး တဲဘၣ်န့ၢ်ဝဲဒၣ်ဒီးတကးမုၣ်ပှၢ်န့ၣ်, တၢ်ဘျုးဒိၣ်မးလီၤ ယၤဧၢ, လၢနတူၢ်အိၣ်သးအိၣ်ပှၤ နတူၢ်လိာ်ပှၤ. အါ ဒီးတကးမုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ် ပှၤဖိသၣ်မုၣ်ဖိ 12 ဂၤန့ၣ်, နာ်သက့န့ၣ် နသုမ့ၢ်အိၣ်ဒီးမုၢ်ဂၤန့ၣ်နီၤ, နသုတဘၣ်လိၣ်ကိးမုၢ်ဂၤလၢမုၢ်ဂၤဘၣ်, နသုဘၣ်ကိးမုၢ်ဂၤလၢမိၢ်, နသုဘၣ်ပာ်မုၢ်ဂၤဒ်သိးမိၢ်, မိၢ်ကကိးနသုလၢဖိမုၣ်, မိၢ်အဲၣ်နသု, မိၢ်ကခုကယာ်သု, မိၢ်ကကွၢ်လုၢ်ဒိၣ်လီၤနသုတဆီဘၣ်တဆီ, သုတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ. အခဲအံၤန့ၣ် နနီၢ်ဖိအံၤန့ၣ် အဒိၣ်လီၤလံ, အသးနံၣ်အိၣ်နံၣ် 10 လံ, လၢနသုဝဲဒၣ်န့ၣ် နသုအိၣ်ပှဲၤနံၣ်လဲၣ် နသုတဲဘၣ်တထံၣ်. ဒီးပှၤဒီပုၢ်ဝဲၢ် 12 ဂၤဒီးတဲဘၣ်န့ၢ်ဒီးတကးမုၣ်ပှၢ်န့ၣ်, ဝဲဒၣ်ဒုး ပမိၢ်တဲဘၣ်လၢပအိၣ်လၢ 7 နံၣ်လံမး ပဒီပုၢ်ဝဲၢ်, ပဒီပုၢ်ဝဲၢ်အံၤန့ၣ် 12 ဂၤန့ၣ် ပသးနံၣ်တနံၣ်ဃီလီၤ, ပအိၣ်ဖျဲၣ်လီၤတဘျီဃီ 12 ဂၤ. ဝ့ၢ် မ့ၢ်အီၤဒီးတကးမုၣ်ပှၢ်ဟီတဲ, နသုအိၣ်ဖျဲၣ်လီၤတဘျီဃီ 12 ဂၤညါ, သုတၢ်အံၤကစၢ်ကစၢ် သုဒီပုၢ်ဝဲၢ်ကျါအါရၤလီၤ. ဒီးနသုဒိၣ်တၢ်လီၤအဲၣ်လီၤကွံကိးဂၤဒဲးလီၤမုၢ်သုတၢ်. ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်န့ၣ် တဲဘၣ်န့ၢ်ဝဲဒၣ်ပှၤဖိသၣ်မုၣ်ဖိ 12 ဂၤန့ၣ်, ကဲ ကဲ ကဲ, ခဲအံၤန့ၣ် ယယါဟဲက့ၤကၠီၤတၢ်အီၣ်တၢ်အီနီၤ, ယယါဟဲက့ၤကၠီၤတၢ်အီၣ်တၢ်အီဒုးဒီး မ့ၢ်သုအီၣ်ဘျဲတဘျဲဒုးတသ့ၣ်ညါဘၣ်, လၢခဲမုၢ်ဆ့ၣ်တနံၤဒီးမး ယယါကလဲၤဃုန့ၢ်နသုနီၤ, ယယါကလဲၤဃုန့ၢ်နသုတၢ်ဖံးတၢ်ညၣ်ဒီး တၢ်သူတၢ်သၣ်ဒီးသ့ၣ်သူဝၣ်သၣ်ဘျီန့ၣ် ယယါကဟဲက့ၤကၠီၤန့ၢ်သု, လၢတနၤညါန့ၣ် အီၣ်ဆိပာ်စၢၤဂၤစဲးဂၤစဲး သုဒီပုၢ်ဝဲၢ် 12 ဂၤ လၢသုနီၤနီၤ, ခဲဒုးစးထီၣ်တနံၤဒီးဆူညါ သုဒီပုၢ်ဝဲၢ်အိၣ် 13 ဂၤလံနီၤ. အါ ဒီးတကးမုၢ်ပှၢ်ဒီး အဝဲသူၣ်ခုသးခုနၤနီၤ, အဝဲန့ၢ်အါလီၤဘၣ်ဖိမုၣ်ဖိ 12 ဂၤလီၤ. ဒီးဖဲန့ၣ်ဘျီဒီး ပကတဲန့ၣ်နီၤ ပှၤဒီပုၢ်ဝဲၢ်မုၣ် 12 ဂၤန့ၣ် အီၣ်ဝဲဒၣ်တၢ်ဖံးတၢ်ညၣ်လၢ ဒီးတကးမုၢ်ပှၢ်ဟဲက့ၤကၣ်မံဂၤ, ဝံၤဘျီဒီးသ့ၣ်သူသ့ၣ်သၣ်ဒီး အသူသ့ၣ်အီၣ်လီၤ, အသူသ့ၣ်အီၣ်ဝဲဒၣ်ဝ့ၢ်ဝ့ၢ်ဘဲဘဲ တုၤလၢမုၢ်နၤယွၤဘျီဒီး သုဒီပုၢ်ဝဲၢ်ပိာ်မုၣ် 12 ဂၤန့ၣ် မံရဲၣ်လီၤသးလၢ ဒီးတကးမုၢ်ပှၢ်ဟံၣ်ပူၤန့ၣ် မံနီၤ. ဒီးဖဲလၢမုၢ်နၤယွၤဖးဖီမုၢ်တကွၢ်မုၢ်ဆၢကတီၢ်န့ၣ်နီၤ ဒီးတကးမုၢ်ပှၢ်န့ၣ် အဝဲဟူးဆၢထၢၣ်ဘျီန့ၣ်ဒီး ကွၢ်ဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤမံန့ၣ် တၢ်ဖျါဘၣ်အီၤလီၤအဲၣ်လီၤကွံနီၤ. ဒီးတကးမုၢ်ပှၢ်ဒီးသူၣ်ခုသးခုနီၤ, တၢ်ဝဲဒုးတၢ်ဆိၣ်ဂ့ၤလီၤ, န့ၢ်အါလီၤဘၣ်ဒီးဖိမုၣ်ဖိ 12 ဂၤနီၤ, လၢတလိၣ်ဟးဃ့န့ၢ်ဝဲဒံးဝဲဖိဘၣ် အိၣ်အိၣ်ဟဲသ့နၤနီၤ, ဒီးတကးမုၢ်ပှၢ်ဒီးသးခုနၤ. ဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီဂီၤဂီၤဘျီန့ၣ် ဒီးတကးမုၢ်ပှၢ်န့ၣ် တဲဘၣ်န့ၢ်ဝဲဒၣ်အဖိမုၣ်ဖိ 12 ဂၤဒီး အဖိမုၣ်ဖိဒိၣ်ကတၢၢ်တဂၤ 13 ဂၤန့ၣ် ကိးဖှိၣ်ဝဲဒၣ်အဖိမုၣ်ဖိန့ၣ်လၢနီၤ, ကဲ ဖိမုၣ်ဖိ, သုဒီပုၢ်ဝဲၢ်အိၣ် 13 ဂၤလံနီၤ, တၢ်တဂီၤညါန့ၣ် မိၢ်မိၢ်ကလဲၤဃုန့ၢ်နသုတၢ်အီၣ်တၢ်အီ, မိၢ်ကလဲၤဃုန့ၢ်နသုတၢ်ဖံးတၢ်ညၣ်, မိၢ်ကကၣ်န့ၢ်နသုဝ့ၢ်ဝံၣ်ဘဲဘဲဒီး ခဲက့ၤကၠီၤဒီးတၢ်သူတၢ်သၣ်နီၤ, အိၣ်လၢဟံၣ်, သုတဘၣ်လိၣ်ဟးလၢတၢ်ချၢတဂ့ၤ, သုတဘၣ်လိၣ်ဟးကွၢ်တၢ်လၢတၢ်ဃူတၢ်ဃၢတဂ့ၤ, လၢတၢ်ဃၢလၢန့ၣ် အိၣ်ဒီးလ့ပူၤတဆူ, ဒီးလၢလ့ဖးဒိၣ်အပူၤတဆူန့ၣ်န့ၣ်နီၤ သုတဘၣ်လိၣ်လဲၤဝၢ်တဂ့ၤ. လ့ဖးဒိၣ်အပူၤတဆူန့ၣ် သုမ့ၢ်လဲၤဝၢ်န့ၣ် သုကထံၣ်ဘၣ်တၢ်လီၤပျံၤလီၤဖုး, အဃိသတးန့ၣ်ဒီး သုတဘၣ်လိၣ်လဲၤဝၢ်တဂ့ၤနီၤ. အံၤနနီၢ်နာ်က့သ့ၣ်န့ၣ် စးထီၣ်လၢအအိၣ်ဖဲန့ၣ် အတလဲၤဝၢ်ဝဲနီတဘျီဘၣ်. ပှၤဒီပုၢ်ဝဲၢ်မုၣ် 12 ဂၤန့ၣ်ခီဒီး ဒ်ဒီးတကးမုၢ်ပှၢ်မၢလိာ်ထွဲဘၣ်အဝဲသ့ၣ်သုသိးန့ၣ်ဒီး အဝဲသ့ၣ်ဒုးတလဲၤဝၢ်ဘၣ်နီၤ. ဒီးဖဲန့ၣ်ဘျီဒီး ဒီးတကးမုၢ်ပှၢ်န့ၣ် မၢလိာ်ထွဲဝဲဒၣ်အဖိမုၣ်ဖိ 13 ဂၤန့ၣ်လၢ ကဘၣ်အိၣ်လၢဟံၣ်ပူၤလီၤ တဘၣ်လိၣ်ဟးလၢတၢ်ချၢတဂ့ၤနီၤ. ဒီးဖဲန့ၣ်ဘျီဒီး တုၤလၢအဝဲမၢလိာ်ထွဲဝဲဒၣ်အဖိမုၣ်ဖိ 13 ဂၤလၢတၢ်ကတိၤယါန့ၣ်ဝံၤလီၤဒီး အဝဲနာ်က့သ့ၣ်န့ၣ် လဲၤဝဲဒၣ်လၢပှၢ်ဖးဒိၣ်ပူၤ ဟးလူၤဃုဖီၣ်ဝဲဒၣ်တၢ်မံလၤ, ဒီးန့ၣ်ဒီးဟဲက့ၤကၣ်န့ၢ်ဝဲဒၣ်အညၣ်လီၤဒုးန့ၣ်န့ၣ်နီၤ ဟဲက့ၤကၠီၤဝဲဒၣ်ဒီးတၢ်သူတၢ်သၣ်နီၤ. တုၤလၢဟဲက့ၤကၣ်ဝဲဒၣ်တၢ်မံလၤအညူအညၣ်မနုၤမတၤဝံၤလီၤဒီး ကၣ်န့ၢ်ဝဲဒၣ်အဖိမုၣ်ဖိ 12 ဂၤဒီးအဖိမုၣ်လၢဒိၣ်ကတၢၢ်တဂၤဒီး 13 ဂၤန့ၣ် ကၣ်န့ၢ်ဝဲဒၣ်တၢ်မံလၤညၣ်ဒီးတၢ်သူတၢ်သၣ် ဟဲက့ၤကၠီၤဒဲးန့ၢ်ဝဲဒၣ်ဘျီန့ၣ် အါနီၤ အဖိမုၣ်ဖိ 13 ဂၤန့ၣ် အီၣ်ဝဲဒၣ်တၢ်မံလၤညၣ်ကၣ်န့ၣ် ဝံၣ်ဒိၣ်မးနၤနီၤ. တုၤလၢအီၣ်တၢ်မံလၤညၣ်ကၣ်မနုၤမတၤဝံၤလီၤဒီး အီၣ်ဝဲဒၣ်တၢ်သူတၢ်သၣ်န့ၣ် အီၣ်ဝဲဒၣ်တၢ်သူတၢ်သၣ်လီၤဒီး အါ ဖိသၣ်ဖိ 12 ဂၤဒီးလၢအကျါ 10 ဒီးအဂၤတဂၤလီၤန့ၣ်ဒီး ပှဲၤဒၣ် 13 ဂၤလီၤဒီး အီၣ်ဝဲဒၣ်တၢ်ဖံးတၢ်ညၣ်ဒီးတၢ်သူတၢ်သၣ်န့ၣ် ပှဲၤဒီးတၢ်သူၣ်ဖှံသးညီလီၤနီၤ. ဒီးတကးမုၢ်ပှၢ်န့ၣ်န့ၣ်နီၤ ဖဲန့ၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်အဖိမုၣ်ဖိ 13 ဂၤန့ၣ် ဖိမုၣ်ဖိဧၢ, နသုဒီပုၢ်ဝဲၢ်အိၣ် 13 ဂၤလီၤနီၤ, သုဘၣ်အဲၣ်လီၤကွံလီၤသုသးနီၤ. နာ်သက့ခီဒုန့ၣ်န့ၣ် ဖဲလၢမိၢ်မိၢ်ဟးဝံၤလီၢ်ခံန့ၣ် နသုလဲၤလၢလ့ဖးဒိၣ်တဖျၢၣ်န့ၣ် အပူၤတဂၤဂၤဧါ, မိၢ်မိၢ်ဘၣ်သးသ့ၣ်ညါသး. ဒီးပှၤဖိသၣ်မုၣ်ဖိ 12 ဂၤန့ၣ်ဒီး တဲဘၣ်န့ၢ်ဒီးတကးမုၢ်ပှၢ်န့ၣ်, မိၢ်မိၢ်ဧၢ, ဒ်နတၢ်ကလုၢ်နမၢလီၤပာ်ဝဲအသိးန့ၣ်န့ၣ် ပတလဲၤဝဲနုာ်နီတဂၤဘၣ်ဝဲဒၣ်ဒုး ပအိၣ်ဖဲအံၤဂ့ၤဂ့ၤလီၤ. ပအိၣ်ဒီးနၤဖဲအံၤလီၤ. ပအိၣ်ဖဲဟံၣ်တဖျၢၣ်အံၤလီၤ. ပတလဲၤဝဲလၢတၢ်လီၢ်အဂုၤအဂၤနီတတီၤဘၣ်. အါ ဖဲန့ၣ်ဘျီဒုန့ၣ်ဒီး ဒီးတကးမုၢ်ပှၢ်န့ၣ် တဲဘၣ်န့ၢ်အဖိမုၣ်ဖိလၢအသီ 12 ဂၤန့ၣ်, ကဲ, သုနၢ်လိၤကိးဂၤဒဲးလီၤနီၤ, သုဟဲအိၣ်ဒီးမိၢ်န့ၣ်. ခဲန့ၣ်န့ၣ် စးထီၣ်တနံၤဒီးဆူညါန့ၣ် သုအိၣ်ဒီးမိၢ်ဒုဒီး ယနာ်လၢသုသးကခုကိးဂၤဒဲးလီၤနီၤ. ဒီးဖဲန့ၣ်ဘျီဒီး ပကတဲဒီးတကးမုၢ်ပှၢ်န့ၣ် အဝဲစးထီၣ်ကွၢ်ဝဲဒၣ်ပှၤဖိသၣ်မုၣ်ဖိ 12 ဂၤဒီးအဖိမုၣ်ဖိတဂၤန့ၣ် ကွၢ်ဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်ဘျီဒုန့ၣ်န့ၣ်နီၤ, တုၤလၢတၢ်ဆၢကတီၢ်ယံာ်ထီၣ်ထီၣ်ဘးအနံၣ် 10 ဘျဲၣ် 20 ဘျီဒီး အဖိမုၣ်ဖိ 13 ဂၤန့ၣ် နာ်က့သ့ၣ်န့ၣ် ဒိၣ်ထီၣ်လံနီၤ. မ့မ့ၢ်လၢ ဖိသၣ်မုၣ်ဖိ 12 ဂၤလၢအကျါမ့ၢ်ဝဲဒၣ် အတမ့ၢ် အဝဲဒၣ်လၢအကွၢ်ထွဲဝဲဘၣ် 12 ဂၤန့ၣ်ခီန့ၣ်နီၤ ဒိၣ်တၢ်မုၣ်ကနီၤလီၤန့ၣ် ဒိၣ်တၢ်လီၤဆီတရူၢ်, မ့မ့ၢ်လၢအဝဲတဂၤန့ၣ်ဟီဒီး ဒိၣ်တၢ်လၢပှၤကျါန့ၣ် ဒိၣ်တၢ်ဒိၣ်လီၤဆီဒီးတစဲးနီၤ. ဒီးဖဲန့ၣ်ဘျီဒီး မ့မ့ၢ်လၢပှၤဒီပုၢ်ဝဲၢ်မုၣ် 12 ဂၤန့ၣ်ခီန့ၣ် တုၤလၢဒိၣ်တုာ်ခိၣ်ပှဲၤဘျီဒုန့ၣ်န့ၣ်နီၤ တၢ်တဝီညါန့ၣ်ဒီးအါလါနီၤ, ဒီးတကးမုၢ်ပှၢ်န့ၣ်ကွၢ်ဝဲဒၣ်နီၤ, ယဖိမုၣ်ဖိလၢအဝဲ 12 ဂၤန့ၣ် ဒိၣ်ဒိၣ်တၢ်လီၤအဲၣ်လီၤကွံလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဘၣ်တနံၤတခီန့ၣ်န့ၣ်နီၤ ဒီးတကးမုၢ်ပှၢ်န့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အဖိမုၣ်ဖိလၢအဝဲ 12 ဂၤ ပှၤဒီပုၢ်ဝဲၢ်မုၣ် 12 ဂၤန့ၣ်, ကဲ, တ တၢ်တနံၤညါအံၤန့ၣ် နသုဒီပုၢ်ဝဲၢ်မုၣ် 12 ဂၤအံၤန့ၣ် နသုကဘၣ်အိၣ်လၢဟံၣ်ဘၣ်အိၣ်ခိးဟံၣ်နီၤ. မ့မ့ၢ်လၢနနီတဂၤအံၤခီန့ၣ်န့ၣ် နနီဒိၣ်ကတၢၢ်တဂၤန့ၣ် ကဘၣ်လဲၤပိာ်မိၢ်မိၢ်ခံ, ကဘၣ်လဲၤဃုအီၣ်ဃးအီၣ်တၢ်, ကဘၣ်လဲၤပိာ်မိၢ်ခံ အဃိသတးန့ၣ်န့ၣ် နသုဝဲဒၣ်န့ၣ် အိၣ်တ့ၢ်လၢဟံၣ်န့ၣ် အိၣ်တ့ၢ်ဂ့ၤဂ့ၤ, နသုတဘၣ်လိၣ်ဟးလၢတၢ်ချၢနီတဂၤတဂ့ၤ, နသုတဘၣ်လိၣ်လဲၤဝဲလၢလ့ပူၤတဂ့ၤနီၤ. နသုမ့ၢ်ဟးလၢတၢ်ချၢန့ၣ် တၢ်ဘၣ်ယိၣ်အိၣ်, ဘၣ်ယိၣ်လၢဘီသိၣ်ကဟဲအ့ၣ်ဘၣ်ဖုးနသု, ဘီသိၣ်ကဟဲအီၣ်နသု. မ့မ့ၢ်လၢမိၢ်မိၢ်ဒီးနီၢ်နီၢ်န့ၣ် ကလဲၤဃုဒုးအီၣ်နသုတၢ်သူတၢ်သၣ်တၢ်ဖံးတၢ်ညၣ်နီၤ. ပှၤဒီပုၢ်ဝဲၢ်မုၣ် 12 ဂၤန့ၣ်ခီဒီး တဲဘၣ်န့ၢ်ဝဲဒၣ်ဒီးတကးမုၣ်ပှၢ်န့ၣ် မိၢ်မိၢ် ပကအိၣ်ခိးနၤလၢဟံၣ်လၢဃီနီၤ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် ကိးလီၤဝဲဒၣ်ဒီးအဖိမုၣ်လၢအဒိၣ်ကတၢၢ်တဂၤဘျီဒုန့ၣ်ဒီး လဲၤဝဲဒၣ်လၢပှၢ်ဖးဒိၣ်. မ့မ့ၢ်လၢပှၤဒီပုၢ်ဝဲၢ်မုၣ် 12 ဂၤန့ၣ်ဟီန့ၣ်နီၤ အိၣ်တ့ၢ်လၢဟံၣ်လံနၤဧၢနီၤ, တၢ်တဝီညါန့ၣ် ဘၣ်အိၣ်ခိးဟံၣ်နၤ. ဒီးဖဲလၢဒီးတကးမုၣ်ပှၢ်ဒီး အဖိမုၣ်ဒိၣ်ကတၢၢ် ကိးလီၤသးလဲၤဝဲဒၣ်လၢပှၢ်ဖးဒိၣ်ပူၤ လဲၤဃုဝဲဒၣ်တၢ်ဖံးတၢ်ညၣ် လဲၤဃုအီၣ်တၢ်မံၤလၤညၣ်သ့ၣ်သူဝၣ်သၣ်အဆၢကတီၢ်ဝံၤလီၢ်ခံန့ၣ်န့ၣ်နီၤ, ပှၤဒီပုၢ်ဝဲၢ်မုၣ်လၢအိၣ်တ့ၢ်ဝဲဒၣ်မုၣ်ကနီၤဖိဒိၣ်တၢ်ဃံလၤ 12 ဂၤန့ၣ် တဲလီၤသး, အံၤ ပဟဲအိၣ်ဖဲအံၤန့ၣ် တဘျုးနံၣ်လံ, လၢ ပမိၢ်တဂၤန့ၣ်န့ၣ် အဝဲတဲဘၣ်ပှၤလၢ တဘၣ်လိၣ်လဲၤဝဲလၢလ့ဖးဒိၣ်တဖျၢၣ်အပူၤန့ၣ်တဂ့ၤန့ၣ်န့ၣ်, ပဘၣ်သးလဲၤဃုကွၢ်ပၠးဝဲသးနၢ်နီၢ်တၢ်တထံၣ်နၤနီၤ, ဘၣ်သးလဲၤဝဲလီၤပၠးဝဲနီတထံၣ်နၤ မ့ၢ်တၢ်မနုၤအိၣ်က့ၢ်လဲၣ်နၤ လၢလ့ဖးဒိၣ်တဖျၢၣ်အပူၤန့ၣ်န့ၣ်. ဒီးပှၤဒီပုၢ်ဝဲၢ်ကျါန့ၣ် တဲတဲလီၤသးဘၣ်နၢ်လီၤသး, ဒီးပလဲၤကွၢ်သု, ပဘၣ်သးသ့ၣ်ညါသးက့ၢ်နၤ, ပမ့ၢ်လဲၤကွၢ်နာ်က့ၤသ့ၣ်န့ၣ် တမ့ၢ်လၢပမိၢ်တသ့ၣ်ညါဘၣ်ယိၤ. ဒီး ဖဲန့ၣ်ဘျီဒီးလၢအဒီပုၢ်ဝဲၢ်တဒါတဂၤန့ၣ်အကျါန့ၣ် တဲဘၣ်န့ၢ်ဝဲဒၣ်အနီၢ်န့ၣ်, နီၢ်ဧၢ, တဘၣ်လိၣ်လဲၤကွၢ်တဂ့ၤ, ခဲမုၢ်ကၢၤပမ့ၢ်လဲၤကွၢ်န့ၣ် မိၢ်မိၢ်မ့ၢ်သ့ၣ်ညါ မိၢ်မိၢ်ကဟဲက့ၤအံၤန့ၢ်ဝဲ. ဒီးအနီၢ်လၢအဒိၣ် 10 တဂၤန့ၣ်ဟီဒီး တဲဘၣ်န့ၢ်အပုၢ်တဒါန့ၣ်, အဲ ပုၢ်ဒါ, ပဘၣ်သးလဲၤကွၢ်က့ၢ်ဒီး မ့ၢ်တၢ်မနုၤအိၣ်အကိးပူၤက့ၢ်လဲၣ်, မ့ၢ်တၢ်ဂ့ၤတၢ်ဝါအိၣ်လၢအကိးပူၤတမံၤမံၤဟီ အတၢ်ထူးတၢ်တီၤကဘၣ်အိၣ်လၢအကိးပူၤတမံၤမံၤလီၤ. အဒ့မုၣ်ဒါတဂၤဟီဒီး တဲဘၣ်န့ၢ်ဝဲဒၣ်အနီၢ် 10 တဂၤန့ၣ်, သုမ့ၢ်လဲၤကွၢ်ဒီးလဲၤကွၢ်, သုမ့ၢ်လဲၤကွၢ်ဒီး ယကအိၣ်ခိးနသုဖဲဟံၣ်ပူၤအံၤ, ခဲမုၢ်ကၢၤမိၢ်မိၢ်မ့ၢ်ဟဲက့ၤန့ၣ် မိၢ်မိၢ်ကအံးန့ၢ်ဘၣ်ဖုးပှၤ. လၢအနီၢ်ဒိၣ် 10 တဂၤန့ၣ်ခီဒီးတဲလီၤသးကဲ, မ့မ့ၢ်ကန့ၣ်ခီန့ၣ် ပကလဲၤကွၢ်ပၠးနီတထံၣ်နီၤ, တမ့ၢ်လၢမိၢ်မိၢ်ဟဲက့ၤတတုၤတဘၣ်ယိၤ, မိၢ်မိၢ်လဲၤဒၣ်ပူၤတကၠိၢ်ဖိဒၣ်လီၤ. ဖဲန့ၣ်ဘျီဒီးပှၤဒီပုၢ်ဝဲၢ်မုၣ် 10 တဂၤန့ၣ် လဲၤဝဲဒၣ်လၢ လ့ဖးဒိၣ်အပူၤန့ၣ်, အသုသ့ၣ်လဲၤလဲၤလဲၤဝဲဒၣ်လၢလ့ဖးဒိၣ်အပူၤန့ၣ်ဘျီဒုန့ၣ်ဒီး တၢ်တဝီညါန့ၣ်န့ၣ် လၢလ့ဖးဒိၣ်အပူၤခိၣ်တီန့ၣ် ပံးတံၢ်ဃာ်လၢတြဲၤဒီးလၢဘ့ၣ်ဘၣ်တဘ့ၣ်နၤနီၤ. တုၤလၢအဝဲပံးဃ့ၢ်တံၢ်ဃာ်လၢတြဲၤဒီးလၢဘ့ၣ်ဘၣ်တဘ့ၣ်လီၤန့ၣ် ပှၤဒီပုၢ်ဝဲၢ်မုၣ် 10 တဂၤန့ၣ် တဲလီၤသး, ဒီးလ့တဖျၢၣ်အံၤအပူၤခိၣ်ထီအပံးသးမုၢ်, မ့ၢ် ဘၣ်မၤကၢ်လီၤတၢ်အံၤ, ဘၣ်အိးလီၤဟီဧါ. ဒီးဒီပုၢ်ဝဲၢ်ကျါတဲလီၤသး ဒီးဘၣ်အိးလီၤဝဲ မ့ၢ်တအိးလီၤဘၣ်ဒုး ပကွၢ်နုာ်ပကွၢ်တၢ်သ့ဝဲလဲၣ်နီၤ. ဖဲန့ၣ်ဘျီဒီး ဒီပုၢ်ဝဲၢ်မုၣ် 10 တဂၤန့ၣ် အဝဲသ့ၣ်ဆီၣ်အိးလီၤဝဲဒၣ် လ့ဖးဒိၣ်အပူၤန့ၣ် လၢဘ့ၣ်ဘၣ်လၢတြဲၤကးပံးသးတဘ့ၣ်နီၤ. ဒီးဒီပုၢ်ဝဲၢ် 10 တဂၤန့ၣ် ဆီၣ်ဝဲဒၣ်တြဲၤဖးဒိၣ်လၢလၢဘ့ၣ်ဘၣ်တဘ့ၣ်လီၤဒီး တုၤလၢတၢ်အိးထီၣ်သးဘျီဒုန့ၣ်န့ၣ်နီၤ, အသုသ့ၣ်လဲၤဝဲနုာ်ဝဲဒၣ်လၢလ့ဖးဒိၣ်တဖျၢၣ်အပူၤန့ၣ်, အသုသ့ၣ်လဲၤဝဲနုာ်လဲၤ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 ဝဲဒၣ်ဘျီဒုန့ၣ်န့ၣ်နီၤ, တၢ်တဝီညါန့ၣ် လဲၤဝဲနုာ်လီၤဝဲဒၣ်လ့ဖးဒိၣ်တဖျၢၣ်အပူၤတထံၣ်ဃီန့ၣ်န့ၣ်နီၤ, အသုသ့ၣ်ထံၣ်ဝဲဒၣ်ထဲပှၤကညီအခိၣ်သးဃံအဃံအကွဲအစုအခီၣ်နၤနီၤ. ဒီးတုၤလၢဒီပုၢ်ဝဲၢ်မုၣ် 10 တဂၤန့ၣ် တုၤလၢထံၣ်လီၤဝဲဒၣ်လ့ပူၤဒီးပှၤကညီအဃံအကွဲအခိၣ်သးဃံလဲၤလဲၤဘျီဒုန့ၣ်န့ၣ်နီၤ, တၢ်တဝီညါန့ၣ်ဧါနီၤ, ပှၤဒီပုၢ်ဝဲၢ်ကျါန့ၣ် ပျံၤတၢ်ဖုးတၢ်ဘျီန့ၣ်ဒီးတဲလီၤသး, ဝံၤ တၢ်ဝဲဒုး တမ့ၢ်လၢပှၤခူပှၤကညီအလီၢ်လၢၤဘၣ်. ဘၣ်ဒီးဒုးပမိၢ်န့ၣ် တမ့ၢ်ပှၤခူပှၤကညီမး ကဘၣ်ကဲတၢ်ဝံတၢ်နါလီၤ. ဒီးတကးခီအသု, ဝံၤ တၢ်ဝဲဒုးတမ့ၢ်လၢၤဘၣ်လံ. အိၣ်ထဲပှၤခူပှၤကညီအခိၣ်သၣ်ဃံလဲၤလဲၤဒီး ကဘၣ်မ့ၢ်တၢ်ဝံတၢ်နါဒီးတကးဟဲက့ၤအီၣ်ပှၤကညီလီၤ တၢ်ဝဲဒုး. ဖဲန့ၣ်ဘျီဒုန့ၣ်ဒီး ပှၤဒီပုၢ်ဝဲၢ် 10 တဂၤန့ၣ် တုၤလၢထံၣ်လီၤဝဲဒၣ်လၢလ့ပူၤန့ၣ် အိၣ်ထဲပှၤကညီအခိၣ်သးဃံတဖျၢၣ်တဖျၢၣ် ပှၤကညီအဃံကွဲလီၤဒုန့ၣ်နီၤ, တၢ်တဝီညါန့ၣ် သုသ့ၣ်ဟဲက့ၤထီၣ်စံၣ်ကရီက့ၤဝဲဒၣ်လၢလ့ပူၤချၢနၤနီၤ. ဒီးတုၤလၢသုသ့ၣ်ဟဲက့ၤထီၣ်စံၣ်ကရီက့ၤဝဲဒၣ်လီၤလၢ အဝဲသ့ၣ်တဲလီၤသး, ပ့ၤက့ၤ ပ့ၤက့ၤ ပ့ၤက့ၤလၢဘ့ၣ်ဘၣ်တဘ့ၣ် ပကက့ၤစံၣ်လီၤဝဲဒၣ်ဒုး, ပအိၣ်ဖဲတဘူၣ်လၢၤဘၣ်. ပမ့ၢ်အိၣ်ဖဲယံာ်ယံာ်ဒုး ပမိၢ်တဂၤန့ၣ် ကအီၣ်ဃုာ်ဒီးပှၤလီၤ. ဃုအီၣ်ဆၣ်မ့ၢ်တဘၣ်လၢၤဘၣ်ဒုး, ခဲအံၤန့ၣ် ပနီၢ်ဒိၣ်လီၢ်လံက့ၤ, တၢ်မ့ၢ်အတအီၣ်ပှၤဒံးဘၣ်ဃီ ပကဘၣ်က့ၤတဲပၠးဘၣ်ပပုၢ်မုၣ်ဒါလီၤနီၤ. ဖဲန့ၣ်ဘျီဒီး ပှၤဒီပုၢ်ဝဲၢ် 12 ဂၤန့ၣ် ပ့ၤကရီက့ၤဝဲဒၣ်လၢဘ့ၣ်ဘၣ်လၢလ့အပူၤခိၣ်ထီတြဲၤဝံၤလီၤဒီး သုသ့ၣ်ဟဲက့ၤက့ၤဝဲဒၣ်လၢဟံၣ်လၢဃီ, ဟဲက့ၤတုၤဝဲဒၣ်လၢဟံၣ်ဘျီဒုန့ၣ်န့ၣ်နီၤ, ဟဲက့ၤတဲဘၣ်ဝဲဒၣ်အဒ့မုၣ်ဒါန့ၣ်, ဒ့မုၣ်ဒါဧၢ, ပကဘၣ်က့ၤလီၤ, ပအိၣ်ဖဲဒုးတကဲလီၤလၢၤဘၣ်. ဒီးဒ့မုၣ်ဒါဟီဒီးတဲဘၣ်န့ၢ်ဝဲဒၣ် အနီၢ်ကျါန့ၣ် ဒီးသုဟဲက့ၤတဲတၢ်ခါတၢ်မနုၤလဲၣ်, ဘၣ်လီၤဘၣ်က့ၤ, သုအိၣ်ဖဲတမုာ်လီၤ. ဒ့မုၣ်ဒါဧၢ, ဒီးတသ့ၣ်ညါတၢ်နီတမံၤဘၣ်. အံၤပလဲၤဝဲလၢလ့ဖးဒိၣ်ပူၤန့ၣ် ပထံၣ်ထဲပှၤကညီအသံကၠိအခိၣ်သၣ်ဃံအဃံအကွဲလဲၣ်လဲၣ်လီၤ. မိၢ်မိၢ်တဲဝဲလၢတဘၣ်လိၣ်လဲၤဝဲဖဲန့ၣ်တဂ့ၤ. မိၢ်မိၢ်န့ၣ်ဘၣ်ဒီးဒုးတမ့ၢ်ပှၤခူပှၤကညီဘၣ်, ကဘၣ်ကဲဒီးတကူဒီးတကးတၢ်ဝံတၢ်နါလီၤ. မိၢ်မိၢ်ဟဲက့ၤအီၣ်ပှၤခူပှၤကညီလီၤဒုး ဟဲက့ၤစၢဖှိၣ်ဝဲဒၣ်အဃံဖဲန့ၣ်လီၤဘၣ်ဒီး, အံၤယံာ်ထီၣ်ယံာ်ထီၣ်န့ၣ်ဧါ အီၤဒီးအဖိမုၣ်န့ၣ်ကအီၣ်ပှၤက့လီၤ. ဝဲဒၣ်န့ၣ် အကွၢ်လုၢ်ဒိၣ်လီၤဝဲပှၤဘၣ်ဒီးဒုး ယံာ်ထီၣ်ယံာ်ထီၣ်ဒုးအကအီၣ်ပှၤလီၤ ပနီၣ်မ့ၢ်ဒိၣ်လီၤ. အဃိသတးန့ၣ်န့ၣ် ပအိၣ်ဖဲယံာ်ထီၣ်ယံာ်ထီၣ်ဒုးတကဲထီၣ်လၢၤဘၣ်. ခဲမုၢ်ကၢၤန့ၣ်န့ၣ် အကအီၣ်ပှၤလီၤ တၢ်ဘၣ်ယိၣ်အိၣ်. အဃိန့ၣ် ခဲန့ၣ်ပကစံၣ်လီၤ ပတအိၣ်ဖဲလၢၤဘၣ်. အံၤခဲအံၤန့ၣ် မိၢ်မိၢ်သ့ၣ် ဟဲက့ၤမ့ၢ်တုၤန့ၣ် ပစံၣ်ဖျိးတညီလၢၤဘၣ် အဖိမုၣ်ဟဲက့ၤမ့ၢ်တုၤန့ၣ် ဖဲန့ၣ်ဘျီဒီးအဒီပုၢ်ဝဲၢ်ကျါန့ၣ် တဲလီၤသးကန့ၣ်ဘျီန့ၣ် ပျံၤတၢ်လံနၤဧၢနီၤ တၢ်တဝီညါန့ၣ်ဒုး. ဒီးဖဲန့ၣ်ဘျီဒုးန့ၣ်ဒီး ပှၤဒီပုၢ်ဝဲၢ်ကျါန့ၣ် တုၤလၢတဲလီၤသးကန့ၣ်ဘျီဒီး တၢ်တဝီညါန့ၣ်န့ၣ် တဲလီၤသးကဲ ပကစံၣ်လီၤ ပကက့ၤလီၤ ပကစံၣ်ချ့ချ့လီၤ. ခဲမုၢ်ကၢၤမိၢ်ဒီးအဖိမုၣ်ဒိၣ်ဟဲက့ၤမ့ၢ်တုၤန့ၣ် အဖိမုၣ်ဒိၣ်ကဟဲက့ၤအီၣ်ဘၣ်ဖုးပှၤနီၤ. ဖဲန့ၣ်ဘျီန့ၣ် ပှၤဒီပုၢ်ဝဲၢ်တဆံခံဂၤန့ၣ် ကိးလီၤသးလၢချ့လၢဆိလီၤဒီး အသုသ့ၣ်တအိၣ်ခိးဟံၣ်လၢၤဘၣ်လီၤန့ၣ် က့ၤစံၣ်က့ၤဝဲဒၣ်လၢတၢ်လီၢ်အဂၤနီၤ. အဝဲသ့ၣ်ဒီပုၢ်ဝဲၢ်တဆံခံဂၤန့ၣ် ကိးသးလီၤန့ၣ် စံၣ်လီၤနီၤ. စံၣ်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 ဘျီန့ၣ် စံၣ်လဲၤကူၣ်လီၤနီၤ. တၢ်တဝီညါန့ၣ်ဒုး အိၣ်ဒီးအမိၢ်ဒီးတကးမုၣ်ပှၢ်တဘူၣ်လၢၤဘၣ်နၤဧၢနီၤ. အသုသ့ၣ်စံၣ်လီၤနီၤ. ဒီးတုၤလၢအသုသ့ၣ်စံၣ်ပူၤဝံၤအလီၢ်ခံဘျီဒုန့ၣ်န့ၣ်နီၤ ဒီးတကးမုၣ်ပှၢ်ဒီးအဖိမုၣ်ဒိၣ်တဂၤန့ၣ် ဟဲက့ၤတုၤလံနီၤ ဒီးအဖိမုၣ်ဆဲးရ့န့ၣ်, ဒီးတုၤလၢဟဲက့ၤဘူးလီၤဝဲဒၣ်လၢဟံၣ်ကပၤလီၤဒီးကိးဝဲဒၣ်, အၢ ဖိမုၣ်နီၤ, အၢ ဖိမုၣ်နီၤသ့ၣ်, မိၢ်မိၢ်ဟဲက့ၤတုၤလံ, မိၢ်မိၢ်ဟဲက့ၤကၠီၤန့ၢ်သုတၢ်ဖံးတၢ်ညၣ်ဒီးသ့ၣ်သူဝၣ်သၣ်, ဒီးတကးမုၣ်ပှၢ်န့ၣ် ဟဲက့ၤကၠီၤဝဲဒၣ်ဒီးတၢ်ညၣ်ဃ့အမ့ၢ်ဒီးသ့ၣ်သူဝၣ်သၣ်ဒီးအဖိမုၣ်ဆဲးရ့တဂၤန့ၣ် နာ်က့သ့ၣ် ဟဲက့ၤကၠီၤဝဲဒၣ်တၢ်သူတၢ်သၣ်အမျိုးမျိုးကလုာ်, ဒီးတုၤလၢအသုဒီပုၢ်ဝဲၢ် ဒီးပကတဲဒ်လဲၣ်, ဒီးတကးမုၣ်ပှၢ်ဒီးအဖိမုၣ်ဒိၣ်န့ၣ် ဟဲက့ၤစံၣ်ဘျီဒုန့ၣ်ဒီး, ဟဲက့ၤတုၤဝဲဒၣ်လၢဟံၣ်ဘျီဒုန့ၣ်ဒီး ကွၢ်ဝဲဒၣ်တထံၣ်လၢအဖိမုၣ်တကျါန့ၣ်လၢၤဘၣ်လီၤဒုန့ၣ်, ဒီးကၢ်လီၤ, ဖိမုၣ်ဒိၣ်, နဒီပုၢ်ဝဲၢ်မုၣ်တဆံခံဂၤလဲၤစံၣ်က့ၤဖဲလဲၣ်, တထံၣ်လၢၤမုၢ်, ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်ဒုန့ၣ် အဝဲ တထံၣ်လၢၤအဖိမုၣ်လၢၤဘၣ်လီၤန့ၣ် မၤယါလီၤတၢ်ဝဲ, ဒီးနဒီပုၢ်ဝဲၢ်မုၣ်ကျါလဲၤဖဲလဲၣ်, ဒီးဖဲန့ၣ်ဘျီဒီး အဖိမုၣ်ဒိၣ်တဟးဒီးတဲဘၣ်န့ၢ်ဝဲဒၣ်အီၤန့ၣ် ဒီးသ့ၣ်ညါမိၢ်, ပဟးတၢ်ဒီးနၤဖဲက့ၤဒ်သိးဒီး, ဝ့ၢ်, ဒီးနဒီပုၢ်ဝဲၢ်မုၣ်ကျါအံၤ ဘီၣ်သိၣ်ဟဲအီၣ်သံအီၤဒုးမ့ၢ်ဝဲလဲၣ်တဆံခံဂၤညါ, အါ ဝဲဒုးတကဲထီၣ်ဘၣ်နၤ, ဒီးဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်န့ၣ် အဝဲတဲဘၣ်န့ၢ်အဖိမုၣ်ဒိၣ်န့ၣ် အိၣ်ခိးဆိ အိၣ်ခိးဆိ, အိၣ်ခိးဆိမိၢ်မိၢ်ဖဲဟံၣ်ပူၤနီၤ, မိၢ်မိၢ်ကလဲၤကွၢ်ဘၣ်ဒၣ်လၢလ့ဖးဒိၣ်ပူၤန့ၣ် မ့ၢ်နဒီပုၢ်ဝဲၢ်မုၣ်ကျါအလဲၤလၢလ့ဖးဒိၣ်ပူၤဧါ, အလဲၤဟးလိာ်ကွဲလၢလ့ဖးဒိၣ်ပူၤဧါ, အိၣ်ခိးမိၢ်မိၢ်ဖဲ မိၢ်မိၢ်ကလဲၤကွၢ်တထံၣ်, ဒီးဖဲန့ၣ်ဘျီဒုန့ၣ်န့ၣ် ဒီးတကးမုၣ်ပှၢ်န့ၣ် အဝဲလဲၤဝဲဒၣ်လၢလ့ဖးဒိၣ်ပူၤလီၤန့ၣ်, ဒီးတကးမုၣ်ပှၢ်ဒုးဒွးဝဲဒၣ် ပှၤဒီပုၢ်ဝဲၢ်မုၣ်တဆံခံဂၤအံၤ မ့ၢ်လဲၤဘၣ်ဖုးလၢလ့ဖးဒိၣ်ပူၤဒုး အိၣ်ဒီးယၤတဘူၣ်လၢၤဘၣ်, အဃိသတးယကလဲၤပျးဝဲလၢလ့ဖးဒိၣ်အပူၤထံၣ် မ့ၢ်အသုသ့ၣ်လဲၤဝဲနုာ်ဘၣ်လၢလ့ဖးဒိၣ်အပူၤဧါ, ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် အဝဲလဲၤဝဲဒၣ်လၢလ့ဖးဒိၣ်အပူၤန့ၣ်, ဒီးအဝဲလဲၤဝဲဒၣ်လၢလ့ဖးဒိၣ်အပူၤဘျီဒုန့ၣ်န့ၣ် လဲၤလီၤဒီးလဲၤကွၢ်ဝဲဒၣ်လၢအတြဲၤခိၣ်ထီၣ်န့ၣ်, ဒီးအတြဲၤခိၣ်ထီၣ်န့ၣ် အတြဲၤန့ၣ်က့ၤပံးတၢ်သးန့ၣ် တဘၣ်လီၢ်ဘၣ်နီၤနီၤ, အတၢ်အိးလိာ်သးတစဲးဖိပံးသးတကတၢၢ်ဘၣ်. ဖဲန့ၣ်ဘျီန့ၣ် ဒီးတကးမုၣ်ပှၢ်တဒုန့ၣ်ဒုးသ့ၣ်ညါလံ, ပှၤဒီပုၢ်ဝဲၢ်မုၣ်တဆံခံဂၤဒုးဟဲအိးလီၤကွၢ်လ့ဖးဒိၣ်အပဲတြီခိၣ်ထီၣ်တီတီ, အသုသ့ၣ်ဟဲအိးလီၤကွၢ်လ့ဖးဒိၣ်ပဲတြီခိၣ်ထီၣ်အဃိန့ၣ်န့ၣ် နထံၣ်ဘၣ်ဝဲဒၣ်လၢပှၤခူပှၤကညီအသံကၠိၣ်အခိၣ်သၣ်ဃံအစုခီၣ်အိၣ်ဃိသတးန့ၣ်ဒီး အိၣ်ဝဲဖဲတဘူၣ်လၢၤဘၣ်, ကဘၣ်မ့ၢ်အက့ၤစံၣ်ဖျိးလံဘၣ် ဒီပုၢ်ဝဲၢ်တဆံခံဂၤဒုး, ဒီးအကွၢ်က့ၤဝဲဒၣ်လၢ ခီၣ်ယီၢ်လီၢ်န့ၣ် ဖဲန့ၣ်န့ၣ် ပှၤကညီအခီၣ်ယီၢ်လီၢ်11 ဂၤခီၣ်ယီၢ်လီၢ်အိၣ်နၤနီၤ, ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် သ့ၣ်ညါလံတၢ်တဝီညါဒုး ပှၤဒီပုၢ်ဝဲၢ်မုၣ်တဆံခံဂၤစံၣ်ဖျိးလံ, ဒီးတကးမုၣ်ပှၢ်ဒုးပာ်လီၤသးလၢကလဲၤလူၤက့ၤဝဲဒၣ်အဖိမုၣ်ဖိတဆံခံဂၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး အဝဲပံးဘၣ်က့ၤဝဲဒၣ်ပဲတြီနၤနီၤ, ဒီးအဝဲပံးဘၣ်က့ၤဝဲဒၣ်ပဲတြီဘျီဒုန့ၣ်န့ၣ်နီၤ, အဝဲပံးဘၣ်က့ၤဝဲဒၣ်ပဲတြီဘျီဒုန့ၣ်ဒီး တၢ်တဝီညါန့ၣ်န့ၣ် အဝဲဟဲက့ၤက့ၤဝဲဒၣ်လၢဟံၣ်လီၤနၤ, ဒီးအဝဲဟဲက့ၤက့ၤဝဲဒၣ်လၢဟံၣ်ဘျီဒုန့ၣ်န့ၣ်နီၤ, တၢ်တဝီညါန့ၣ် အဝဲဟဲက့ၤတဲဘၣ်ဝဲဒၣ်အဖိမုၣ်န့ၣ်, ဖိမုၣ်ဧၢ, နပုၢ်ဒ့မုၣ်တဆံခံဂၤန့ၣ်ဒုးတအိၣ်ဖဲလၢၤဘၣ်. နပုၢ်ဒ့မုၣ်တဆံခံဂၤန့ၣ်န့ၣ် ဘၣ်ဒီးဒုးက့ၤစံၣ်ဖျိးလံ, မိၢ်မိၢ်ဒုးကဘၣ်လဲၤလူၤပိာ်ကၠိက့ၤအီၤလီၤ. ဒီးအဖိမုၣ်ဟီဒုးဒီးတဲဘၣ်န့ၢ်အီၤန့ၣ်, ဒီးမိၢ် အစံၣ်ဖျိးယၤလီၤ. အက့ၤစံၣ်ဖျိးဒုးမ့ၢ်ဝဲလဲၣ်, အကလဲၤညီတုၤက့ၤတုၤညီဖဲလဲၣ်, အသုသ့ၣ်အိၣ်ဟးလဲၤက့ၤဒီးဘၣ်လၢၤဒီး, ဒီးတကးမုၣ်ပှၢ် ခိးထြါန့ၣ် တဲဘၣ်န့ၢ်အဖိမုၣ်ဒိၣ်န့ၣ်, ဖိမုၣ်ဒိၣ်ဧၢ, နပုၢ်ဒ့မုၣ်တဆံခံဂၤန့ၣ်န့ၣ် အလဲၤအိးလီၤတြဲၤလၢ မိၢ်မိၢ်တဲဘၣ်အဝဲသ့ၣ်လၢတဘၣ်လိၣ်လဲၤတဂ့ၤန့ၣ် ခဲန့ၣ် အသုသ့ၣ်လဲၤအိးလီၤလ့ပူၤအတြဲၤလီၤန့ၣ်ဒီး အသုသ့ၣ်ပျံၤတၢ်ဖုးတၢ်လီၤန့ၣ် အသုသ့ၣ်က့ၤစံၣ်လံ. မိၢ်မိၢ်သ့ၣ်ညါထွဲ တြဲၤန့ၣ် အပ့းသးတဘၣ်လီၢ်လီၢ်ဘၣ်လီၤန့ၣ် မိၢ်မိၢ်လဲၤဖဲန့ၣ် မိၢ်မိၢ်ထံၣ်ပှၤကညီခီၣ်ယီၢ်လီၢ်ဒီဒူၣ်ဒီထၢလီၤ. အဃိန့ၣ် ခဲန့ၣ်န့ၣ် မိၢ်မိၢ်တအဲၣ်ဒိးမၤယံာ်မၤနီၢ်တၢ်ဆၢကတီၢ်လၢၤဘၣ် မိၢ်မိၢ်ကလဲၤလူၤက့ၤဝဲသ့ၣ်လီၤနီၤ အိၣ်ခိးနၤဟံၣ်နီၤ. အဖိမုၣ်ဒိၣ်ဆဲးရံၤတဂၤန့ၣ် ဟီဒီးတဲဘၣ်န့ၢ်ဝဲဒၣ်အီၤန့ၣ် မိၢ်ယကအိၣ်ခိးဟံၣ်လဲၤလူၤပိာ်ကၠိက့ၤယဒ့မုၣ် 12 ဂၤန့ၣ်နီၤ. ပှၤ ဖဲန့ၣ်ဘျီဒုန့ၣ်ဒီး ဒီးတကးမုၣ်ပှၢ်နာ်က့သ့ၣ်န့ၣ် အဝဲကတဲာ်ကတီၤသးလီၤဒီး အဝဲလဲၤစံၣ်လူၤက့ၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤန့ၣ်နၤနီၤ. ဒီးပှၤဒီပုၢ်ဝဲၢ်မုၣ် 12 ဂၤန့ၣ်နာ်က့သ့ၣ်န့ၣ်နီၤ အဝဲသ့ၣ်စံၣ်လဲၤကူလီၤ စံၣ်လၢကျဲတီလိၤန့ၣ် စံၣ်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 က့ၤစံၣ်စံၣ်စံၣ်ဘျီန့ၣ် အသုသ့ၣ်စံၣ်လီၤဘှံးနၤနီၤ. အသုသ့ၣ်စံၣ်လီၤဘှံးလီၤဒီး အသုသ့ၣ်အိၣ်ဘှံးလၢကျဲတီလိၤတကၠိၢ်နၤ. အသုသ့ၣ်အိၣ်ဘှံးလၢကျဲတီလိၤတကၠိၢ်လီၤဒီး အသုသ့ၣ်တဲလိာ်သး ပှၤ ပဒီပုၢ်ဝဲၢ်မုၣ် 12 ဂၤဒုးတညီဘၣ်တၢ်ဝဲ, ဒီးတကးမုၣ်ပှၢ်မ့ၢ်ဟဲလူၤပှၤတဟဲလူၤပှၤဒုးတသ့ၣ်ညါဘၣ်, ဝဲဒုးပကဘၣ်စံၣ်လီၤ. ဒီးတကးမုၣ်ပှၢ်မ့ၢ်ဟဲလူၤပှၤလၢလီၢ်ခံ လူၤပှၤမ့ၢ်ချၢဒုးကအီၣ်သံက့ၤဝဲခဲလၢာ်လီၤဘၣ်ဒီးဒုး, အဃိန့ၣ်န့ၣ် ပကအိၣ်ဘှံးဆိတကၠိၢ်ဖိ, အိၣ်ဘှံးတကၠိၢ်ဖိမ့ၢ်ဝံၤလီၤဒီး ပကစဲးစံၣ်ဒီးလီၤ. ဖဲန့ၣ်ဘျီဒီးပှၤဒီပုၢ်ဝဲၢ်မုၣ် 12 ဂၤန့ၣ် စံၣ်စံၣ်လၢကျဲတီလိၤလီၤဘှံးဒိၣ်တလၢဒီး အသုသ့ၣ်ဆ့ၣ်နီၤအိၣ်ဘှံးနၤ. အသုသ့ၣ်ဆ့ၣ်နီၤအိၣ်ဘှံးဆၢကတီၢ်ဘျီဒုန့ၣ်န့ၣ် ဒီးတကးမုၣ်ပှၢ်ဖးဒိၣ်တဒုန့ၣ် ဟဲစံၣ်လူၤတၢ်လၢလီၢ်ခံဆၢကတီၢ်န့ၣ် ဟဲမၤသီလီၤဝဲဒၣ်ကလုၢ်, ဖိမုၣ်ဖိ, ဖိမုၣ်ဖိ 12 ဂၤန့ၣ် နသုအိၣ်ဖဲလဲၣ်, နသုက့ၤစံၣ်ဒၣ်မိၢ်မိၢ်လံဧါ, မိၢ်မိၢ်ဟဲလူၤပိာ်ကၠိက့ၤနသုလံ, တဘၣ်လိၣ်စံၣ်လၢၤတဂ့ၤ, အိၣ်ခိးမိၢ်မိၢ်နီၤ. ဒီးတကးမုၣ်ပှၢ်တဒုန့ၣ် ဝဲဟးဝဲဒၣ်လၢပှၢ်ဖးဒိၣ်ပူၤလီၤဒီး လူၤကိးကၠိက့ၤဝဲဒၣ်ဖိမုၣ်ဖိ 12 ဂၤန့ၣ်, ဒီးတုၤလၢဒီးတကးမုၣ်ပှၢ်တဒုန့ၣ် ဝဲဟဲစံၣ်လူၤဝဲဒၣ်ဖိမုၣ်ဖိ 12 ဂၤန့ၣ် လူၤကိးကၠိကိးကၠိကိးကၠိတၢ်ဘျီဒီး ဖဲန့ၣ်ဘျီန့ၣ် ပှၤဒီပုၢ်ဝဲၢ်မုၣ် 12 ဂၤန့ၣ် နၢ်ဟူလၢဒီးတကးမုၣ်ပှၢ်ကလုၢ်ဟဲကိးကၠိတၢ်သီလီၤန့ၣ် သုသ့ၣ်တဲလီၤ, ဝ့ၢ်ဝ့ၢ်ဝ့ၢ်, ဒီးတကးမုၣ်ပှၢ်အကလုၢ်သီလီၤဒီးလံ, စံၣ်ခီစံၣ်ခီ ဟိးဆၢထၢၣ်စံၣ်ခီ ဟဲလူၤဝဲကချၢနီၤ. ဒီးဖဲန့ၣ်ဘျီဒုန့ၣ်ဒီး ပှၤဒီပုၢ်ဝဲၢ်မုၣ် 12 ဂၤန့ၣ် တကၢလီၤဒီးခံလီၤဒီး ကၠံဒီးဝဲတထံၣ်န့ၣ်နီၤ, ကၠံတထံၣ်န့ၣ် ကၠံမးစံၣ်လီၤနၤ, ကၠံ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 ဒီး မ့မ့ၢ်လၢဒီးတကးမုၣ်ပှၢ်တဒုန့ၣ် ဟဲလူၤလဲၤကူက့ၤလီၤနၤ, လူၤနာ်က့သ့ၣ်န့ၣ် လူၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤအခံန့ၣ် တချုးဘၣ်နၤနီၤ. ဒီးဖဲလၢ ဒီးတကးမုၣ်ပှၢ်တဒုန့ၣ် အဝဲဟဲစံၣ်လူၤဝဲဒၣ် ပှၤဒီပုၢ်ဝဲၢ်မုၣ် 12 ဂၤလၢကျဲတီလိၤဆၢကတီၢ်န့ၣ်နီၤ, ဖဲန့ၣ်န့ၣ် ဆၣ်ဖိကီၢ်ဖိဒ်သိးလၢတရဲၣ်ဧါ မ့ၢ်တၤဟိတၤဃီဧါ မ့ၢ်ခ့ယုၢ်ဧါ မ့ၢ်တၤသူဧါန့ၣ် အိၣ်ခိးမၤတံာ်တာ်ဝဲဒၣ်ဒီးတကးမုၣ်ပှၢ်အကျဲလၢတၢ်ဒ့ၣ်စၢၤနၤဧၢနီၤ. ဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပှၤဒီပုၢ်ဝဲၢ်မုၣ် 12 ဂၤန့ၣ် ဃ့ၢ်ပူၤဖျဲးသးဒီးဒီးတကးမုၣ်ပှၢ်အတၢ်ဟဲလူၤနၤနီၤ. ဒီးဆၣ်ဖိကီၢ်ဖိတဖၣ်န့ၣ် တုၤလၢသ့ၣ်ညါဝဲဒၣ်လၢဒီးတကးမုၣ်ပှၢ်န့ၣ် ဟဲစံၣ်လူၤဖီၣ်က့ၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤလီၤဒီး ဆၣ်ဖိကီၢ်ဖိသ့ၣ်တဖၣ်န့ၣ် မၤတံာ်တာ်ဝဲဒၣ်ကျဲတစဲးတစဲးနီၤ. ဒီးတကးမုၣ်ပှၢ်ဒီးဟဲလူၤက့ၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤလၢကျဲတီလိၤဆၢကတီၢ်ဒီးကလဲၣ်နၤ, မ့ၢ်ဘီၣ်သိၣ်ဧါ မ့ၢ်တၤဟိဧါ တၤဃီဧါ ထီမံၤတၢ်ဒီးအိၣ်နီၤဒီးလၢကျဲဒီးနၤနီၤ, ဒီးလူၤတၢ်ချုးဒီးဘၣ်နၤနီၤ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် လူၤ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 တုၤလၢမုၢ်ဟါတဘ့ၣ်ဘျီဒုန့ၣ်ဒီး လူၤက့ၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤတချုးလီၤလီၤဒီး ဒီးတကးမုၣ်ပှၢ်န့ၣ် အဝဲလီၤဘှံးနီၤ. ဒီးတုၤလၢဒီးတကးမုၣ်ပှၢ်န့ၣ် အဝဲလီၤဘှံးဘျီဒုန့ၣ်န့ၣ်နီၤ တၢ်တဝီညါန့ၣ်ဒု ဒီးတကးမုၣ်ပှၢ်န့ၣ် အဝဲပှံလီၤတၢ်နီၤ, အဝဲပှံလီၤတၢ်န့ၣ် ကကလဲၣ်န့ၣ်နီၤ, ပှၤဒီပုၢ်ဝဲၢ်မုၣ် 12 ဂၤဒီးလၢညါခါဟီဒုဒီး ဘၣ်သးဟဲအိၣ်ဒီးယၤ, ဟဲအိၣ်ဒီးယၤတုၤလၢယကွၢ်လုၢ်ဒိၣ်လီၤ အဝဲသ့ၣ်မုၣ်ကနီၤထီၣ်လၢာ်ဘျီဒီး စံၣ်သဒၣ်ယၤလၢာ်ကၠီ, မၤဒၣ်ဝဲပှၤဒီပုၢ်ဝဲၢ်မုၣ် 12 ဂၤ, ယကချုးအီၤတဘျီ, ယဘၣ်လူၤအီၤယသးတဂ့ၤ ယသူၣ်တဂ့ၤသးတဝါလၢၤဘၣ် ယလူၤပသ့မး ယလူၤအီၤတချုးလၢၤ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် ပှံလီၤတၢ် ပာ်လီၤသး မၤဒၣ်ဝဲပှၤဒီပုၢ်ဝဲၢ်မုၣ် 12 ဂၤ ယကလူၤဃုအီၤတုၤလၢဘၣ်လီၤ. မုၢ်ကအိၣ်ဝဲဒၣ်တနံၤန့ၣ် ယကလဲၤလူၤဃုအီၤလၢပှၤကညီအခူအဝ့ၢ်တၢ်လီၢ်တၢ်ကျဲ ယကလူၤဃုသ့ၣ်ညါအဂ့ၢ်အကျိၤပရၢပစၢၢ်, ယဟဲလူၤဃုအီၤမ့ၢ်ဘၣ်ဒီး ပှၤဒီပုၢ်ဝဲၢ်မုၣ် 12 ဂၤတအိၣ်ဘၣ်တၢ်မုာ်ဘၣ်. ယမၤဘျုးမၤဖှိၣ်အီၤလၢအဂ့ၤ, ယလုၢ်ဒိၣ်ထီၣ်, ယဒုးအီၣ်ဒုးအီ, ဟဲအိၣ်ဒီးယၤ ဘၣ်တၢ်ကီတၢ်ခဲ ယကွၢ်ဂ့ၤဂ့ၤလီၤ. ခဲအံၤဟီဒုး တသ့ၣ်ညါက့ၤယဘျုးယဖှိၣ်လၢၤဘၣ်, တဒိကနၣ်ယကလုၢ်ဘၣ်, စံၣ်ဖျိးသဒၣ်ဟုၣ်က့ၤယၤလံ. အိၣ်ဒၣ်ဝဲ ယကလူၤဃုက့ၤအီၤလၢသီတဘျီ. ပှၢ်ဖဲန့ၣ်ဘျီန့ၣ်ဒီး ဒီးတကးမုၣ်ပှၢ်န့ၣ် ပှံလီၤဒၣ်ပဲာ်ဘျီန့ၣ်ဒီး အဝဲပာ်လီၤသးလၢခံလၢလာ်န့ၣ် ကလဲၤလူၤဃုက့ၤပှၤဒီပုၢ်ဝဲၢ်မုၣ် 12 ဂၤတုၤလၢဘၣ်လီၤ. ဒီးဖဲန့ၣ်ဘျီဒီး ဒီးတကးမုၣ်ပှၢ်န့ၣ် တုၤလၢအဝဲလူၤက့ၤဝဲဒၣ်ပှၤဒီပုၢ်ဝဲၢ်မုၣ် 12 ဂၤတချုးလၢၤဘၣ်လီၤဒီး အဝဲက့ၤက့ၤဝဲဒၣ်လၢဟံၣ်လၢဃီလၢတၢ်လီၢ်တၢ်ကျဲလၢအဖိမုၣ်ဒိၣ်ဆဲးရံၤအိၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, ဒီးတကးမုၣ်ပှၢ်ဒီး မုၣ်ဃံလၤ 12 ဂၤအတၢ်တဲပူတၢ်လၢပျၢၤတယုၢ်ဒုး ပကပာ်အိၣ်ပတုာ်ဆိဖဲအံၤန့ၣ်လီၤ. ပကထံၣ်လိာ်သးလၢအကူာ်ခံခဲမုၢ်ကၢး, ဒီးတကးမုၣ်ပှၢ်ဒီးမုၣ်ဃံလၤ 12 ဂၤအတၢ်တဲတၢ်လၢပျၢၤတယုၢ်တကတၢၢ်ဒံးဘၣ်, ပကအိၣ်ခိးဒိကနၣ်သိးလၢအကူာ်ခံခဲမုၢ်ကၢးမ့ၢ်ကမၤကဒီးသးဒ်လဲၣ်န့ၣ်လီၤ. ဒီးလၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲအံၤတၢ်တဲပူလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.